ကဲ ဟးလၢဂ့ၤ ဂီၤလၢဂ့ၤ ဒီပုၢ်ဝဲၢ်မုၢ်အဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တဟါဒုဒီး ဖဲတိၢ်လီၤကဒါဒီးပသးလံနီၤ, တဟါဒုခဲတဲနဲၣ်ကဒါဒီး ဘၣ်ဃးတၢ်ဂ့ၢ်နီၢ်ကီၢ်ဖိတခါနီၤ, တၢ်ဂ့ၢ်နီၢ်ကီၢ်ဖိတခါဒုဒီး အဝဲဘၣ်ဃးဝဲဒၣ်တၢ်ယိၤတၢ်ပျဲၤနီၤ, အဃိန့ၣ်တခီဒုဒီး တၢ်တဲဖိတဖျၢၣ်ဒု မုာ်ဂ့ၤတမုာ်ဒီး ပဒိကနၣ်သကိးဝဲတထံၣ်, ကဒုဒီး ပကလဲၤညီလၢတၢ်တဲဖိတဖျၢၣ်လီၤနီၤ. တၢ်တဲဝဲဒၣ်ဒီးလၢတဘျီခါနီၤ, သဝီအိၣ်ဝဲဒၣ်တဖျၢၣ်နီၤ, သဝီတဖျၢၣ်န့ၣ်တခီဒီး တၢ်တဲအပိၢ်န့ၣ် ဖဲပှၤကျၢၤတၢ်အူတၢ်ပီလဲၤလဲၤလီၤ. ဘၣ်မနုၤအဃိလဲၣ် တၢ်တဲအပိၢ်တခီဒီး သဝီဖိန့ၣ် တမ့ၢ်သဝီလၢဖးဒိၣ်ဖးကလုာ်ဘၣ်နီၤ, သဝီကစၢၢ်ခိၣ်သဝီလီၤဒုဒီး ပှၤလၢညါဒု အါတက့ၢ်လၢအဝဲသ့ၣ်မၤဝဲဒၣ်တၢ်အူတၢ်ပီန့ၣ်သုနီၤ, ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်ဖဲသဝီဖိတဖျၢၣ်န့ၣ်ဒု ပှၤကျၢၤဝဲဒၣ်တၢ်အူတၢ်ပီဒု အိၣ်ဝဲဒၣ်ဒီဒူၣ်ဒီပျၢၤနီၤ, သနာ်က့တခီဒီး လၢအလီၤဆီဒီးအိၣ်ဝဲဒၣ်တဂၤလီၤ. အလီၤဆီတဂၤန့ၣ် ကဲဒၣ်ဖံသးပှၢ်တဂၤလီၤနီၤ, ဖံသးပှၢ်တဂၤန့ၣ်ဒု အဝဲဒု အကျၢၤတၢ်အူတၢ်ပီဘၣ်ဒီး တၢ်အူတၢ်ပီတကျါန့ၣ်ဒု တၢ်တီလၢစရီတသ့ဒိၣ်ဒိၣ်ယံၤဘၣ်, ဘၣ်ဒီးအိၣ်ဖဲကအူအၢတၢ်ကမၤအၢတၢ်ယံၤလီၤနီၤ, ဒီးဖဲလီၤဒုဒီး ဖံသးပှၢ်န့ၣ်ဒုဒီး အိၣ်ဖဲသဝီန့ၣ်ဒု ပှၤပျံၤဘၣ်ယံၤလီၤနီၤ, ပှၤပျံၤဘၣ်သနာ်က့တခီဒုဒီး ပှၤတဲဝဲဒၣ်တဘူၣ်ဘၣ်, ပှၤအိၣ်ကစၢၢ်ကစၢ်လီၤ. တၢ်ပှၤမ့ၢ်တဲတခီဒီး အဝဲကျၢၤဝဲတၢ်အူတၢ်ပီအဃိန့ၣ်ဒုဒီး ပှၤဘၣ်ယိၣ်လၢကအူသံ ပှၤကမၤ ဒ်သိးကမၤအၢမၤသီပှၤလၢအတၢ်အူတၢ်ပီန့ၣ် တမံၤမံၤတမံၤမံၤန့ၣ်သုနီၤ, ပှၤပျံၤဘၣ်အီၤဒီဒူၣ်ဒီပျၢၤလီၤ. ဒီးဖံသးပှၢ်တဂၤန့ၣ်တခီဒုဒီး အလံၤမုၣ်အိၣ်ဒီးဝဲဒၣ်တဂၤက့နီၤ, အလံၤမုၣ်အိၣ်တဂၤန့ၣ်ဒု အလံၤမုၣ်တဂၤန့ၣ် ဒိၣ်တၢ်ဂ့ၤဒိၣ်တၢ်ဝါလီၤ. သနာ်က့တခီဒု ပှၤလဲၤဃ့ကးအဲၣ်တဘူၣ်ဘၣ်, ပှၤပျံၤဘၣ်အဖံန့ၣ်, ဒီးဖဲန့ၣ်လီၤဒုဒီး အလံၤမုၣ်န့ၣ်ဒုဒီး အတၢ်အိၣ်လီၤန့ၣ် စးလၢနီၢ်ဆံးဆံးညါ တၢ်တဲအပိၢ်န့ၣ်ဒု အိၣ်လၢနီၢ်ဆံးဆံးတုၤလၢအနီၢ်ဒိၣ်ထီၣ်နီၤ, တုၤလၢအမုၣ်ကနီၤဒၣ်လဲာ်န့ၣ် အိၣ်ဝဲဒၣ်လီၤဖံလီၤ. သနာ်က့တခီ မ့မ့ၢ်လၢအဖံတခီ တုၤမ့ၢ်လၢအဝဲအသးပှၢ်လီၤဒု အတၢ်အူတၢ်ပီတကျါန့ၣ်ဒု ဘၣ်ဒီး အသူဝဲအကျိၤအကျဲန့ၣ်ဒု ဘုၣ်အီၣ်ဝဲဒၣ်အဆူးအဆၣ်အီၤဒီး ဘၣ်ဒီးတဘၣ်ဒိၣ်ဒိၣ်လီၤဘၣ်သုနီၤ, တဘၣ်ဒိၣ်ဒိၣ်ဘၣ်လီၤဒုဒီး ဖဲလီၤဒုဒီး အတၢ်န့ၣ်ဒု တုၤဂ့ၤလၢခံလီၤ အတၢ်ကဲထီၣ်က့ၤလၢအယိာ်အပျဲၢ်န့ၣ်သုနီၤ, အတၢ်ကဲဝဲက့ၤဒ်သိးတၢ်ယိာ်တၢ်ပျဲၢ်န့ၣ်, တုၤမ့ၢ်ကဲထီၣ်တၢ်ယိာ်တၢ်ပျဲၢ်လီၤဒီး တၢ်ယိာ်တၢ်ပျဲၢ်လီၤဒီး မုၢ်နၤတၢ်ခံးန့ၣ်ဒု အဝဲဟးဃုအီၣ်တၢ်နီၤ, မ့မ့ၢ်မုၢ်ဆူၣ်မုၢ်ဆါဒု အိၣ်ကစီၤလၢဟံၣ်ကိာ်ပူၤလီၤ, တလဲၤတက့ၤဝဲနီတကၠိကၠိဘၣ်, အိၣ်ဝဲဒၣ်လၢဟံၣ်ကရၢၢ်ပူၤလီၤမၢ်နီၤ, ဒီးမ့မ့ၢ်လၢမုၢ်မ့ၢ်နၤ မုၢ်မ့ၢ်ဟးဖးဖီမုၢ်တကွၢ်မုၢ်န့ၣ်ဒု တၢ်ယိာ်တၢ်ပျဲၢ်လၢန့ၣ်ဒု ကိးထီၣ်လိာ်သး အဝဲန့ၣ်ဒု တဘၢမ့ၢ်ပှၤကလဲၤထီၣ်ဒုးတၢ်က့လီၤနၤဧၢ, ဒီးအဝဲဟးဃုအီၣ်ဝဲဒၣ်အဆူးအီၣ်ဆၣ်အီၤန့ၣ်, ဟးဃုအီၣ်ဝဲဒၣ်အဆူးအီၣ်ဆၣ်အီၤလီၤဒုဒီး ဖဲလီၤဒုဒီး အဝဲမ့ၢ်ဟးထံၣ်ဝဲတၢ်သွံၣ်တၢ်သွဲသ့ၣ်မနုၤန့ၣ် အီၣ်ဝဲလီၤနီၤ, တကးဒံးဘၣ်န့ၣ် တုၤဒၣ်လဲာ်လၢ ပှၤ ဒ်သိးပှၤမုၢ်ဘှၢ်ဒ့ၣ်ဆံးဖိဆံးအိၣ်ဒၣ်လဲာ်န့ၣ်ဒုဒီး အဝဲန့ၣ်ဒု ဖဲလီၤဒုဒီး ဒ်သိးအဝဲ ပှၤသွံၣ်ဂၤသွဲမ့ၢ်လီၤန့ၣ်ဒုဒီး တၢ်ယိာ်တၢ်ပျဲၢ်လၢန့ၣ်ဒု ဟးဃုအီၣ်ဝဲနီၤ, သနာ်က့တခီဒီး ဖံသးပှၢ်န့ၣ်ဒု အဝဲသ့ၣ်ညါဝဲတၢ်တဲအပိၢ်န့ၣ်ဒု အဝဲသ့ၣ်ညါဝဲအတၢ်ယိာ်တၢ်ပျဲၢ် အတၢ်အိၣ်န့ၣ်ဒု သနာ်က့တခီဒီး ခီဖျိလၢအဝဲမၤဝဲဒၣ် တၢ်အူတၢ်ပီသ့ၣ်တဖၣ်န့ၣ်ဒု ဒ်သိးအတၢ်ကမၣ်ဘၣ်န့ၢ်အီၤလံမၢ်နီၤ, အတၢ်ကမၣ်ဘၣ်သနာ်က့တခီဒီး အတၢ်အူတၢ်ပီသ့ၣ်တဖၣ်န့ၣ်တခီ တၢ်တဲအပိၢ်တခီန့ၣ်ဒု အဝဲဒု ဘၣ်ဒီးဒု အဝဲကဟ့ၣ်ဒုးဝဲဒၣ်အလံၤမုၣ်ယဲနီၤ, ကဟ့ၣ်ဒုးဝဲဒၣ်အလံၤမုၣ်လီၤဒီး အလံၤမုၣ်သနာ်က့ဘၣ်ဒီး ကမၤလိတံၢ်ဂၤယဲလီၤ, ဒီးလၢခံလီၤဒု အဖံသနာ်က့တခီဒုဒီး အတၢ်န့ၣ်ဒု ယံာ်ထီၣ်ယံာ်ထီၣ်လီၤဒီး တၢ်ဒ်သိးအတၢ်ဝံတၢ်နါသ့ၣ်တဖၣ်နီၤ ဘၣ်ဒီးအတၢ်ဟဲက့ၤအီၣ်ယဲလီၤ, ဘၣ်မနုၤအဃိလဲၣ် အတၢ်ဝံတၢ်နါအီၤဒီး ကဲတၢ်ယိာ်တၢ်ပျဲၢ်သ့ၣ်တဖၣ်န့ၣ်သုနီၤ, တၢ်အဝဲသ့ၣ်မ့ၢ်အီၣ်ဒၣ်ဒီး ပှၤတထံၣ်ဘၣ်နီၤ, ပှၤတထံၣ်ဘၣ်လီၤဒီး ဘၣ်ဒီးလၢခံကတၢၢ်လီၤန့ၣ် အဖံသးပှၢ်န့ၣ်ဒီး အတၢ်ဆိးက့နၤ, တုၤမ့ၢ်လၢအတၢ်ဆိးက့လီၤဒုဒီး အတၢ်ဝံတၢ်နါသ့ၣ်တဖၣ်န့ၣ်ဒု ဒ်သိးအဝဲမၤဝဲတန့ၢ်လၢၤဘၣ်မၢ်နီၤ, မၤတန့ၢ်ဘၣ်လီၤဒုဒီး အတၢ်ယိာ်တၢ်ပျဲၢ်သ့ၣ်တဖၣ်န့ၣ် အတၢ်ဟဲက့ၤအီၣ်က့ၤဝဲဒၣ်အကလၤသုနီၤ, ဒီးဖဲန့ၣ်ဒီး ဖံသးပှၢ်န့ၣ်ဒု တချုးလၢအဝဲသံန့ၣ်ဒု ဒီးအတၢ်လီၤဝံၤလီၤဝါ တၢ်ဝါပျဲကနၤဒ်သိးပှၤသွံၣ်တအိၣ်ထံတအိၣ်ယဲဘၣ်နီၤ, ဒီးလၢခံလီၤဒီး ဖံသးပှၢ်န့ၣ်သံယဲလီၤနၤ, တုၤမ့ၢ်လၢဖံသးပှၢ်သံလီၤဒု အိၣ်တ့ၢ်က့ၤဒီးလၢအလံၤမုၣ်နီၤတဂၤဒီး တၢ်ဟ့ၣ်စၢၤလိာ်သး အဝဲဟ့ၣ်လီၤစၢၤသွဲၣ်ဒီး ဒီးဟ့ၣ်ဝဲဒၣ်အလံၤမုၣ်လီၤဒီး အလံၤမုၣ်န့ၣ်ဒုဒီး တုၤမ့ၢ်လၢအဖံဟ့ၣ်ဒုးအီၤလီၤဒု ဘၣ်ဒီးကတိၢ်နီၣ်ဃာ်ဝဲန့ၢ်ဝဲက့နၤ, ဒီးဖဲန့ၣ်လီၤဒုဒီး တၢ်ယိာ်တၢ်ပျဲၢ်သ့ၣ်တဖၣ်န့ၣ်ဒု တဘျီန့ၣ်ဒု အတၢ်စးထီၣ်ကတၢၢ်အီၤလံ, အလံၤမုၣ်အီၤဒု တသ့နဲၣ်သိးဒီးအဖံဘၣ်, တၢ်ဖံမးသ့ထဲထဲန့ၣ်မး အတၢ်ယိာ်တၢ်ပျဲၢ်န့ၣ်က့ၤအီၣ်အီၤဒုဒီးနီၤ, တုၤမ့ၢ်လၢအလံၤမုၣ်တခီဒီး အတၢ်တသ့ဝဲဒိၣ်ဒိၣ်ဘၣ်လီၤဒုဒီး ဖဲလီၤဒု အတၢ်ယိာ်တၢ်ပျဲၢ်န့ၣ်ဒု မုၢ်မ့ၢ်ဟါန့ၣ်နီၤ အဝဲဟးဆၣ်တၢ်လံနၤ တၢ်တဲအပူၤန့ၣ်ဒု ဟးဆၣ်ဝဲဒၣ်သဝီတဖျၢၣ်န့ၣ်အပူၤန့ၣ်, ဟးစၢ်ဟးစၢ်စၢ်ဝဲ ဒ်သိးမ့ၢ်ထံၣ်ဝဲတၢ်လၢတဂ့ၤတဝါတၢ်ဘၣ်အၢဘၣ်သီသ့ၣ်မနုၤ တၢ်တၢ်ယိၤတၢ်ပျဲၤအီၤဒီး အဝဲဟးအီၣ်လၢ ဒ်သိးတၢ်ဘၣ်အၢဘၣ်သီတၢ်သွံၣ်တၢ်သွဲန့ၣ်သုနီၤ, ဒီးအဝဲဟးအီၣ်ဝဲလီၤနီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢ သဝီတဖျၢၣ်န့ၣ်အပူၤတခီဒု တၢ်တဲအပိၢ်န့ၣ်ဒု မုၢ်နၤတၢ်ခံးတၢ် ပှၤဟးဃုလ့အီၣ်ဒ့ၣ်ဖိညၣ်ဖိသ့ၣ်အိၣ်က့နီၤ. ဒီးဖဲန့ၣ်လီၤဒုဒီး ပှၤဟးဃုလ့အီၣ်ဒ့ၣ်ဖိညၣ်ဖိန့ၣ်ဒု ဒ်သိးပှၤထံၣ်ဝဲဒၣ်န့ၣ်သုနီၤ, ပှၤထံၣ်ဝဲတၢ်ယိၤတၢ်ပျဲၤန့ၣ်, ပှၤထံၣ်ဝဲတၢ်ယိၤတၢ်ပျဲၤတဒုန့ၣ်ဒုဒီး ဒ်သိးအဝဲဟးဃုအီၣ်ဝဲဒၣ်က့လီၤနၤ. ဟးဃုအီၣ်ဝဲဒၣ်သနာ်က့တခီဒုဒီး တၢ်ယိၤတၢ်ပျဲၤန့ၣ်ဒု မ့မ့ၢ်မုၢ်နၤခီန့ၣ် အကပီၤမးနီၤ, အကပီၤလီၤဒုဒီး ပှၤထံၣ်ကၠိဝဲအီၤန့ၣ်, ပှၤထံၣ်ကၠိဝဲလီၤဒုဒီး ဖဲလီၤဒုဒီး ပှၤဃုလ့အီၣ်ဒ့ၣ်ဖိခံဂၤသၢဂၤလီၤဒု အဝဲသ့ၣ်ဒု ဒ်သိးလဲၤဃီၤကွၢ်တၢ်ကပီၤအိၣ်ဝဲတခါန့ၣ်မးနီၤ. ဒီးဖဲလီၤဒုဒီး အဝဲသ့ၣ်လဲၤကွၢ်လီၤဒု အဝဲသ့ၣ်လဲၤလီၤဒုဒီး ထံၣ်ဝဲဒၣ်လၢ ဒ်သိး တၢ်ယိၤတဒုန့ၣ်မးနီၤ, ဒ်သိးတၢ်ယိၤတၢ်နါတဒုန့ၣ် အဝဲဟးဃုအီၣ်ဝဲဒၣ်ဒ်သိးတၢ်ဘၣ်အၢတၢ်ဘၣ်သီတၢ်အ့ၣ်တၢ်ဆံၣ်သ့ၣ်ညါသုနီၤ. ဒီးအဝဲဟးဃုအီၣ်ဝဲဒၣ်လီၤဒု ဖဲလီၤဒုဒီး ပှၤဃုလ့အီၣ်ဒ့ၣ်ဖိခံဂၤသၢဂၤန့ၣ်ဒု အဝဲသ့ၣ်ထံၣ်ဝဲလီၤဒီး အဝဲပျံၤတၢ်ဖုးဒၣ်က့လီၤ. သနာ်က့တခီဒီး အဝဲသ့ၣ်စံၣ်ခူသူၣ်ဝဲဒၣ်လၢ ဒ်သိး သ့ၣ်ဖးဒိၣ်တထူၣ်ကပၤက့လီၤနီၤ. ဒီးတၢ်ယိၤတၢ်ပျဲၤတဒုန့ၣ်ဒု အဝဲတထံၣ်ချုးဝဲဒၣ်ပှၤဃုလ့အီၣ်ဒ့ၣ်ဖိခံဂၤသၢဂၤန့ၣ်ဘၣ်နီၤ. ဒီးဖဲလီၤဒုဒီး မ့မ့ၢ်ပှၤခံဂၤသၢဂၤန့ၣ်တခီဒုဒီး အဝဲသ့ၣ် တုၤမ့ၢ်လၢတၢ်ယိၤတၢ်ပျဲၤတဒုန့ၣ် လီၤမၢ်တဘျီဃီလီၤဒုဒီး ဖဲလီၤဒု အဝဲသ့ၣ်က့ၤကရီဝဲဒၣ်လၢဟံၣ်န့ၣ် က့ၤကရီဝဲဒၣ်လၢဟံၣ်လီၤဒီး အိၣ်ဝဲဒၣ်လီၤတၢ်ပျံၤတၢ်ဖုးအံၤလီၤနီၤ. အိၣ်ဝဲတၢ်ပျံၤတၢ်ဖုးလီၤဒီး တုၤမ့ၢ်လၢမုၢ်ဝါထီၣ်ဂ့ၤဂ့ၤဘျီဒု ဝဲလဲၤဝဲဒၣ်လၢတဝီသးပှၢ်န့ၣ် လဲၤဝဲဒၣ်တဝီသးပှၢ်အိၣ်တဘျီဒီး အဝဲတဲဝဲဒၣ်တဝီသးပှၢ်န့ၣ် တဝီသးပှၢ်ဧၢ, ပဒူပသဝီဒု ဝဲဒုတၢ်ယိၤတၢ်နါအိၣ်နီၤ. ဒီးဖဲလီၤဒုဒီး မ့မ့ၢ်တဝီသးပှၢ်တခီဒု အဝဲဒု သ့ၣ်ညါဝဲနီၤ. ဒီးဖဲလီၤဒုဒီး မ့မ့ၢ်တဝီသးပှၢ်တခီဒီး တၢ်တဲဝဲန့ၣ် သုထံၣ်ဧါနီၤ. ပထံၣ်တဝဲ, သနာ်က့တၢ်ယိၤတၢ်နါတဂၤန့ၣ်ဒု တမ့ၢ်ပှၤဂုၤပှၤဂၤဘၣ်, ဖံသးပှၢ်တဂၤန့ၣ် အလံၤမုၣ်လီၤတံၢ်လံနီၤ. ဒီးဖဲလီၤဒုဒီး မ့မ့ၢ်လၢတဝီသးပှၢ်တခီဒီး တၢ်အဝဲတထံၣ်ဝဲဒၣ်လၢမဲာ်ဘၣ်လီၤဒု မၤဝဲဒီး မၤဝဲတသ့ဒိၣ်ဒိၣ်ယဘၣ်နီၤ. ဒီးဖဲလီၤဒု တဝီသးပှၢ်န့ၣ် တဲဝဲအီၤန့ၣ်နီၤ, ခိးကွၢ်, ဘၣ်မနုၤအဃိလဲၣ်န့ၣ် နတဲဒၣ်န့ၣ်ဒ်သိးအလီၤတံၢ်တသ့ဒံးဘၣ်မးနီၤ. ခဲကပမ့ၢ်မၤအၢမၤသီဘၣ်ဖုးတမံၤမံၤ ပစုတလၢခီၣ်တလၢ ခဲကကကဲထီၣ်တၢ်ကမၣ်လီၤ. အဃိန့ၣ်တခီဒီး ပခိးကွၢ်ခီၣ်ခါ မ့ၢ်ဖံသးပှၢ်လံၤမုၣ်တဂၤန့ၣ် မၤဝဲဒ်လဲၣ် အီၣ်ဝဲဒ်လဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢပှၤဒူသဝီဖိခံဂၤသၢဂၤဒီး အဝဲတၢ်တဲဝဲအီၤန့ၣ် တဝီသးပှၢ်ဧၢ, ပတဲနၤဒု ပတလံၣ်အီၣ်နၤဘၣ်, သပှၢ်ကတၢၢ်လီၤ. ဘၣ်မနုၤအဃိလဲၣ်န့ၣ် ပလဲၤလံၣ်အီၣ်ဒ့ၣ်မနုၤဒု ပထံၣ်ဝဲန့ၣ်သုနီၤ. သနာ်က့တခီဒီး အဝဲဒု လီၤဃာ်ဝဲဒၣ်တၢ်ဝံတၢ်နါတဒု တၢ်ယိၤတၢ်ပျဲၤတဒုန့ၣ်ဒု လီၤဃာ်မးဝဲဒၣ်ဖံသးပှၢ်လံၤမုၣ်တဂၤန့ၣ်လီၤ. ဒီးဖဲန့ၣ်ဒုဒီး မ့မ့ၢ်လၢတဝီသးပှၢ်တခီဒီး တၢ်တဲဝဲန့ၣ် ပကမၤကယီကယီ သနာ်က့တလိၣ်သူၣ်ကိၢ်သးဂီၤဘၣ်, ပမ့ၢ်လဲၤမၤဟူဟူဟါဟါဒုဒီး လၢခံကကဲထီၣ်တၢ်ကီတၢ်ခဲတမံၤမံၤယါနီၤ. ဒီးဖဲလီၤဒုဒီး ပှၤဒူဖိသဝီဖိခံဂၤသၢဂၤန့ၣ်ဒု အတၢ်ကနၣ်ကလုၢ်ဒီးယ့ၢ်လီၤနီၤ. တုၤမ့ၢ်အတၢ်ကနၣ်ကလုၢ်လီၤဒုဒီး တၢ်န့ၣ်ဒု တယံာ်ဒီးယ့ၢ်ဘၣ်နၤဧၢ, ပှၤတယံာ်ဘၣ်လီၤဒုဒီး ဒ်သိးဒူဖိသဝီန့ၣ်သုနီၤ, ဒီးပှၤလၢအအိၣ်တဆူၣ်အိၣ်တချ့ဘၣ်န့ၣ် ပှၤတဲဝဲအီၤန့ၣ်နီၤ, မ့မ့ၢ်သူၣ်က့သးပှၢ်န့ၣ် အိၣ်လၢသုမိၢ်သုပၢ်သုဖံသုဖုခီၣ်ထံး, ဘၣ်မနုၤအဃိလဲၣ်န့ၣ် ဒ်သိးပဒူပသဝီဒု ဒီးပှၤသံအီၤဒီး ပှၤသံအါမးယ့ၢ်လီၤနီၤ. သနာ်က့ပတထံၣ်အခိၣ်မဲာ်ဒိၣ်ဒိၣ်ဘၣ်, အဃိန့ၣ်တခီဒုဒီး သုမိၢ်သုပၢ်သုဖံသုဖုမ့ၢ်အိၣ်တဆူၣ်တချ့ဘၣ်န့ၣ်ဒုဒီး အိၣ်လၢကပၤထံး လဲၤက့ၤနီၢ်ကၠိကၠိတဂ့ၤနီၤ. ဒီးဖဲန့ၣ်ဒုဒီး ပှၤအိၣ်လီၤတၢ်ပျံၤတၢ်ပလီၢ်ထီဘိလီၤနီၤ. ပှၤအိၣ်လီၤတၢ်ပလီၢ်သနာ်က့တခီဒုဒီး မ့မ့ၢ်လၢဒ်သိးသဝီချၢန့ၣ်သုနီၤ, ဒ်သိးသဝီချၢလီၤဒုဒီး တၢ်ပှၤဟးဃု မုၢ်မ့ၢ်နၤဟီဒုဒီး ပှၤဟးဃုအီၣ်ဒ့ၣ်ဃုအီၣ်ညၣ်အိၣ်က့လီၤနီၤ. ဒီးဖဲလီၤတၢ်တဘျီန့ၣ်ဒု မ့မ့ၢ်လၢဖုအိၣ်ဝဲဒၣ်တဂၤနီၤ. မ့မ့ၢ်ဖုအိၣ်ဝဲဒၣ်တဂၤန့ၣ်ဒုဒီး အဝဲဒုကလဲၤဃုအီၣ်ဝဲဒၣ်ညၣ်န့ၣ်သုနီၤ, စ့ကူဝဲဒၣ်ကလဲၤဃုလံအီၣ်ဝဲဒၣ်ညၣ်လၢခီပျီန့ၣ်. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒုကၠီထီၣ်ဝဲဒၣ်လီၤ ဒါမံဖိလီၤ ပှၤတၢ်ဆဲးသံညၣ်ကဲဒၣ် ပှၤဆဲးအီၣ်ညၣ်ခါန့ၣ်သုနီၤ. တဘျီဒုဒီး အဝဲလဲၤဝဲဒၣ်န့ၣ်, အဝဲလဲၤတဘျီဒုဒီး ဖဲလီၤဒုဒီး တၢ်န့ၣ်လဲၤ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 တုၤလီၤလၢစ့ပျီန့ၣ်, လဲၤတုၤစ့ပျီလီၤဒုဒီး တၢ်န့ၣ်ဒုဘၣ်ဒီး တၢ်ယိၤတၢ်ပျဲၤတဒုန့ၣ်ဒု ခဲပိာ်ခံဂၤသု, ပှၤတၢ်ဟဲနုာ်လီၤ ဒ်သိး တပှီၤကျါအိၣ်တကပၤနီၤ, အတၢ်န့ၣ်မၤခံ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 န့ၣ်, တဘျီဒုဒီး ဖဲလီၤဒုဒီး မ့မ့ၢ်ဖုသးပှၢ်ဒီး အဝဲဆိကမိၣ်မ့ၢ်မတၤဒု ဟဲနုာ်ယဲၢ်လၢမုၢ်နၤတၢ်ခံးန့ၣ် ဒ်သိးပှၤပိာ်မုၣ်ကလုၢ်နံၤန့ၣ်သုနီၤ. ဒီးတဘျီဒုဒီး ဖဲလီၤဒုဒီး ဖုသးပှၢ်န့ၣ် ဟးလ့ကွၢ်ဝဲဒၣ်ခိၣ်ဃၢၤန့ၣ်, ဟးလ့ကွၢ်ဟးလ့ကွၢ်လီၤဒုဒီး ဖဲလီၤဒုဒီး အဝဲဒုတထံၣ်ဝဲတၢ်နီတမံၤမံၤတဘၣ်နၤဧၢ. တထံၣ်နီတမံၤမံၤဘၣ်လီၤဒုဒီး ဖဲလီၤဒုဒီး အဝဲပံးကွၢ်မ့ၣ်အူန့ၣ်, ပံးကွၢ်မ့ၣ်အူလီၤဒုဒီး အတၢ်န့ၣ်လီၤတပီၤန့ၣ် ဒ်သိးမ့ၣ်အူကဲၤထီၣ်တစဲးဖိမးနီၤ. ဒီးဖဲလီၤဒုဒီး ဖုသးပှၢ်ဆိကမိၣ်အၢ မုၢ်အတၢ်ခံးမ့ၢ်ပှၤဟဲလ့အီၣ်ဒၣ်ဒ်သိးအီၤဝါနီၤ. တဘျီဒုဒီး ဖဲလီၤဒုဒီး အဝဲလ့ကၠိဝဲဒၣ်န့ၣ် တုၤမ့ၢ်အဝဲလ့ကၠိလီၤဒုဒီး တၢ်ကပီၤဂၤန့ၣ်ဒု အတၢ်လီၤမၢ်ဒီးက့လီၤနီၤ. အတၢ်လီၤမၢ်တဘျီဃီလီၤဒုဒီး ဖဲလီၤဖုသးပှၢ်န့ၣ် ဒ်သိး တကနၣ်ဃုာ်ဘၣ်, အဝဲဟဲနုာ်ဝဲဒၣ်လၢပျီလီၤဒု ဟးလ့ဝဲဒၣ်ညၣ်တၢ်ကပၤထံးနီၤ. အတၢ်န့ၣ် ဟးလ့ဟးလ့ဟးလ့တရ့ဖိလီၤနီၤ. ဒီးလၢခိးဒ်သိးခိးပျီလၢအဝဲတပျီနီၤ အဝဲထံၣ်ဝဲဒၣ်တၢ်ကပီၤန့ၣ် တၢ်ကပီၤန့ၣ် ဒ်သိးပှၤဟးဃုလ့အီၣ်ဒ့ၣ် ဟးဃုလ့အီၣ်ညၣ်လီၤ. တဘျီဒုဒီး ဖဲလီၤဒုဒီး အဝဲဒုကိးဝဲဒၣ်န့ၣ်သိးနီၤ ဆိကမိၣ်ဝဲဒၣ်လၢပှၤကူပှၤကညီန့ၣ် အဝဲကိးဝဲဒၣ် ဝ့ၢ်ဖုလံ, ဝ့ၢ်ဖုလံ, ဝ့ၢ်ဖိဒိၣ်, ကိးလဲၤကိးနီၤ. သနာ်က့တခီဒုဒီး ပှၤတကိးဆၢနီတဂၤဂၤဘၣ်နီၤ. တုၤမ့ၢ်လၢအဝဲကိးတၢ်ကလုၢ်ဒိၣ်ထီၣ်ဒိၣ်ထီၣ်လီၤဒုဒီး ဖဲလီၤဒုဒီး အတၢ်န့ၣ်ဒု တၢ်ကပီၤတခါန့ၣ် အတၢ်လီၤမၢ်ဒီးနီၤ. အတၢ်လီၤမၢ်တဘျီဃီလီၤဒီး ဖဲလီၤဒီး ဖုသးပှၢ်န့ၣ် အလီၤဆိကမိၣ်ယလီၤနီၤ. တဘျီဒုဒီး ဖဲလီၤဒုဒီး အဝဲလဲၤလူၤဝဲဒၣ်တၢ်ကပီၤလၢအဝဲဖျါဝဲအလီၢ်တခါန့ၣ်သု ဒီးဖဲန့ၣ်ဘျီဒုဒီး အဝဲဒုဖုသးပှၢ်န့ၣ် အဝဲဒ်လဲၤဘူးလီၤ တၢ်ကပီၤတခါနီၤ လၢအဂီၢ်န့ၣ် ဒ်သိးအဝဲတၢ်ကဲဆံးလီၤမးနီၤ. ဒီးဖဲလီၤဒု အဝဲဆိကမိၣ်ဝဲ မုၢ်ဂၢၢ်ဒီး အဝဲကွၢ်ကၠိဝဲဒု ဖျါဖးဒိၣ်ဒီးတၢ်ကပီၤတခါန့ၣ် ခဲခါဒီး အဝဲဒ်လဲၤဘူးတၢ်ဖျါဒ့ဆံးလီၤ, ဒ်လဲၤဘူးဖျါဒ့ဆံးလီၤ. ဒီးအဝဲလဲၤလဲၤလဲၤ အတၢ်န့ၣ်ဘူး ကွၢ်ကၠိဝဲဒု ဒ်သိးဘူးက့လံလၢမးနီၤ. သနာ်က့တထံၣ်ဒီးဝဲတၢ်နီတမံၤမံၤဘၣ်နၤဧၢ. တထံၣ်တၢ်နီတမံၤမံၤဘၣ်လီၤ. ဖုသးပှၢ်န့ၣ် ဟးဃုဝ့ၤဝ့ၤဝဲတၢ်ဝါသးပှၢ်သ့ၣ်ညါတၢ်နီၤ. မၤသးဒီး အမဲာ်သၣ်ဒီးကဒုလီၤဖးဒိၣ်လံမးနီၤ. ဒ်သိးအမဲာ်သၣ် ကွၢ်ကၠိတၢ်ဒီးတကပီၤဒ်သိးလၢဒိၣ်သီခါလီၤဘၣ်မးနီၤ. ဒီးဖဲလီၤဒုဒီး ဖဲလီၤဒုဒီး အဝဲဒုဃုလ့ကွၢ်တၢ်ခိၣ်တၢ်ဃၢၤတၢ်ကပၤန့ၣ် ဃုလ့ကွၢ်တၢ်ပျီန့ၣ် ဝးဝးဝ့ၤဝ့ၤနီၤ. တထံၣ်ဝဲဘၣ်နၤဧၢ, တထံၣ်တထံၣ်လီၤဒု အဝဲဒုတထံၣ်ဘၣ်လီၤဒု တကနၣ်ဃုာ်လီၤဝဲက့ဘၣ်. ဒီးအဝဲဟးဃုလ့အီၣ်ဒၣ် ဒ်သိးဃုလ့အီၣ်ညၣ်ဖိ ဃုလ့အီၣ်ဒ့ၣ်ဖိန့ၣ်သုနီၤ. အဝဲဃုဆဲးအီၣ်ဝဲဒၣ်ညၣ်န့ၣ် ဟးလ့ဝဲဒၣ်ဒ်သိးခိးပျီကပၤန့ၣ် ခိးပျီပူၤန့ၣ် ဟးလ့ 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 ဟးလ့လီၤဒု ဖဲလီၤဒုဒီး တၢ်န့ၣ်ဒု ဒ်သိးတၢ်ကိးပသူသီၣ်လၢတပီၤကျါတကပၤန့ၣ် တၢ်ကိးသီၣ်ကွံ ကွံလီၤဒီး ဖဲလီၤဒု အဝဲဆိကမိၣ် ဆ့ၣ်ထဲထဲဒီး ထိၣ်ဖိလံၣ်ဖိကျါ ပှ့ၤသီၣ်ဘၣ်ဖၢဒုမ့ၢ်ဝဲလဲၣ်နီၤ. ဒီးဖဲလီၤဒုဒီး အဝဲဆၢကနၣ်ဝဲဒၣ် ဒီးတၢ်လီၤတိၢ်လီၤဆီဘၣ်အီၤက့နီၤ ဖုသးပှၢ်န့ၣ်လၢအကျီကျါန့ၣ် ဘၣ်မနုၤအဃိလဲၣ် စးထီၣ်လၢအဝဲဟဲနုာ်လီၤဝဲဒၣ်ပျီတဘ့ၣ်န့ၣ်ပူၤန့ၣ်ဒု အဝဲတူၢ်ဘၣ်တၢ်တမံၤဝံၤတမံၤ တမံၤဝံၤတမံၤလီၤမးနီၤ. ဒီးဖဲလီၤဒုဒီး အဝဲကနၣ်ဝဲတၢ်ကိးကွံမ့ၢ်ကွံကွံမ့ၢ်ကွံလီၤဒီး ဖဲလီၤဒုဒီး အဝဲဆၢထီၣ်ကွၢ်ဝဲဒၣ်တၢ်ခိၣ်တၢ်ဃၢၤန့ၣ် ဆိကမိၣ်ဝဲဒၣ်မ့ၢ်ပှၤကူပှၤကညီကိး ဒ်သိး ပှၤဟးကိးသိး လံၣ်ဖိဃဲဖိကိးတမံၤမံၤဘၣ်နီၤ. တဘျီဒီး အဝဲဆၢထီၣ်ကနၣ်လီၤ. ဆၢကနၣ်န့ၣ် အတၢ်သီၣ်ဝဲဖဲပီၤတဖျၢၣ်န့ၣ်နီၤ. ကနၣ်သီၣ်ဖဲတပီၤတဖျၢၣ်လီၤဒုဒီး ဖဲလီၤဒုဒီး တကနၣ်ဃုာ်အီၤက့ဘၣ်. တကနၣ်ဃုာ်တဘၣ်ဘျီဒုဒီး အတၢ်န့ၣ်ဃုလ့အီၣ် ညၣ်ဖိမနၤဖိဘျဲဟီလံဧါသုနီၤ. ဃုလ့အီၣ်ညၣ်ဖိမနၤဖိဘျဲဟီတဘျီဃီလီၤဒုဒီး ဖဲလီၤဒု အဝဲဟဲက့ၤကၢ်ကဒါခိၣ်န့ၣ် ဟဲက့ၤဝဲဒၣ်န့ၣ်နီၤ. ဟဲက့ၤ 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 ဟဲက့ၤလီၤဒု အတၢ်န့ၣ်ဒု တချုးတုၤဝဲဒၣ်လၢ အသဝီပူၤဆၢကတီၢ်န့ၣ်သုနီၤ. ဒီးဖဲလီၤဒုဒီး အဝဲထံၣ်ဝဲဒၣ်တၢ်ဟး တၢ်ကပီၤဟးတခါနၤဧၢ. ထံၣ်ဝဲတၢ်ကပီၤဟးလီၤဒုဒီး ဖဲလီၤဒုဒီး ဖုသးပှၢ်န့ၣ်ဒု ကွၢ်ကၠိဝဲဖျါပဒံးနီၤ. ကွၢ်ကၠိဝဲဖျါလီၤဒုဒီး ဖဲလီၤဒုဒီး အဝဲဟးလ့ကွၢ်ဝဲဒၣ်န့ၣ် လ့ဝဲလီၤဒုဒီး တုၤမ့ၢ်လၢအဝဲလ့လီၤတၢ်ကပီၤတခါန့ၣ် လီၤမၢ်နီၤ. လီၤမၢ်တဘျီဒီး ဖဲလီၤဒုဒီး ဖုသးပှၢ်န့ၣ်ဒု အိၣ်ဆိကမိၣ်မ့ၢ်မတၤလဲၣ်, တၢ်အံၤနၢ်ကိၢ်လံဒုတမ့ၢ်ဘၣ်, နၢ်ကိၢ်လံဒီးအကပီၤန့ၣ် ဆံးန့ၢ်ဒံးမးနီၤ. တၢ်ကပီၤတခါဒု ဒိၣ်န့ၢ်နၢ်ကိၢ်လံဒီး တဘျီဒီး ဖဲလီၤဒုဒီး ဖုသးပှၢ်န့ၣ် က့ၤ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 နုာ်တဝီလီၤဒုဒီး တၢ်က့ၤတုၤလၢအဟံၣ်န့ၣ်သုနီၤ. က့ၤတုၤလၢအဟံၣ်လီၤဒုဒီး က့ၤတဲပၠးန့ၢ်ဝဲဒၣ်ဖိဒီးမါန့ၣ်, ဒီးဖိမါဒုဒီး ဘၣ်လီၤဒု အဝဲသ့ၣ်ဒု ကနၢ်ဟူဝဲတၢ်ကစီၣ်ဖိမနုၤဖိတစဲးတမုာ်ယါသု, တဘျီဒုဒီး တၢ်တဲဝဲအီၤန့ၣ်နီၤ, အတၢ်တဲအီၤဒီး နတနၢ်ဟူအီၤဖုပှၢ်, ဒီးဖံသးပှၢ်တဂၤန့ၣ် အလံၤမုၣ်န့ၣ် ပှၤတဲဒၣ်မုၢ်မ့ၢ်နၤမုၢ်မ့ၢ်ခံးန့ၣ် အတၢ်လီၤမၢ်လီၤနီၤ. ဒီးအဝဲကဲအဂ့ၤလၢတၢ်ယူၤတၢ်ပျံၤဧါဒီး ပတဲတဘၣ်ဘၣ်နီၤ, ပတဲလီၤတံၢ်တသ့ဘၣ်, ပတထံၣ်လၢပမဲာ်ဘၣ်နီၤ. ဒီးဖဲလီၤဒုဒီး မ့မ့ၢ်ဖုသးပှၢ်တခီဒီး အဝဲတဲဝဲဒၣ်မ့ၢ်မ့ၢ်ကဧါနီၤ, ဒီးတဲကြံၣ်တဲကြီန့ၣ် ဖုသးပှၢ်ဒုဘၣ်ဒီး ကအိၣ်ဒၣ်တအၢတခံးယါသု. ဒီးဖဲလီၤဒုဒီး ဒ်ဖိအဖိမါလၢတတဲဃုာ်လီၤက့ဘၣ်, တတဲဃုာ်ဘၣ်လီၤဒုဒီး ဖဲလီၤဒုဒီး အဝဲအိၣ်ဒၣ်ကစၢ်ဒ့ကျိၤကျါန့ၣ်, ဒီးအတၢ်န့ၣ်ဒု အိၣ်ဝဲဒၣ်ယံာ်ထီၣ်ယံာ်ထီၣ်ဖဲသဝီန့ၣ်သုနီၤ. အိၣ်ယံာ်ထီၣ်ယံာ်ထီၣ်လီၤဒု ပှၤတဘျီဒု ပှၤဒ်သိးပှၤဆီသ့ၣ်မနုၤသ့ၣ်န့ၣ်သုနီၤ, အတၢ်မ့ၢ်ကိးထီၣ်ပံပံပၢ်ပၠၣ်န့ၣ် ပှၤလဲၤကွၢ်န့ၣ် ဆီန့ၣ် အိၣ်တီၢ်ဂ့ၤဝဲဒၣ် ဝဲပျဲကနၤလီၤမးနီၤ, အသွံၣ်သ့တအိၣ်လီၤဘၣ်. ဒီးဖဲလီၤဒုဒီး ပှၤတဘျီန့ၣ်ပှၤဆီဒီး အတၢ်န့ၣ်လီၤမၢ်ထီၣ်က့ၤလံနၤဧၢ, ဒ်သိးတၢ်ဟဲအီၣ်န့ၣ် ဒီးဖဲလီၤတၢ်တဘျီန့ၣ်ဒု တၢ်တဲအပိာ်န့ၣ် တၢ်မုၢ်ဘှၢ်တဂၤနီၤနီၤ, တၢ်မုၢ်ဘှၢ်တဂၤန့ၣ်ဒု အဝဲဟးဝဲဒၣ်လၢအသကိးဟံၣ်ဧါသၢ, ပှၤမုၢ်ဘှၢ်မ့ၢ်ဟးဆူၣ်က့ၤနီၤ, ဟးဆူၣ်လီၤဒုဒီး ဖဲလီၤဒုဒီး တၢ်ပှၤတဲလၢပှၤဆီလီၤမၢ်ဒံးဒံးဘၣ်သနာ်က့န့ၣ်ခီဒုဒီး ဒ်သိးပှၤတထံၣ်အကစူၤကစၢ်ဒံးဘၣ်န့ၣ်, ဒီးဖဲလီၤတၢ်တဲနၤန့ၣ်ဒု တၢ်မုၢ်ဘှၢ်တဂၤန့ၣ် လဲၤဝဲဒၣ်လၢတကိးဟံၣ်န့ၣ်, လဲၤဝဲတကိးဟံၣ်ဟဲက့ၤန့ၣ်သုနီၤ, ဟဲက့ၤတဘျီဒုဒီး ဖဲလီၤဒုဒီး အဝဲဒု ဟဲက့ၤကွၢ်ဝဲဒၣ်လၢ တၢ်မုၢ်ဘှၢ်လၢအဂၤတဂၤတဟံၣ်န့ၣ်နၤ, အဝဲထံၣ်ဝဲဒၣ်လၢပှၤဟံၣ်ဖီလာ်တၢ်ကပီၤတခါနီၤ, တၢ်ကပီၤတခါလီၤဒုဒီး ဖဲလီၤဒုဒီး အဝဲဟဲက့ၤဝဲဒၣ်န့ၣ်နီၤ, ဟဲက့ၤ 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 ဟဲက့ၤလီၤဒု အတၢ်န့ၣ်ဘူးထီၣ်ဝဲဒၣ်လၢပှၤဟံၣ်လီၤဒုဒီး ဖဲလီၤဒုဒီး တၢ်ကပီၤတခါန့ၣ် အဝဲဒ်သိးအယူၤန့ၣ်သုနီၤ, တၢ်ဝံတၢ်နါတၢ်ယိၤတၢ်ပျၢၤမ့ၢ် အဝဲန့ၣ်မ့ၢ်ထံၣ်ပှၤကညီဆိလီၤဒုဒီး အဝဲစံၣ်ဆိဝဲဒၣ်န့ၣ်, ဒီးဖဲလီၤဒုဒီး တုၤမ့ၢ်လၢအဝဲစံၣ်ဆိလီၤဒုဒီး မ့မ့ၢ်တၢ်မုၢ်ဘှၢ်တဂၤန့ၣ်တခီဒုဒီး အဝဲလဲၤထီၣ်စံၣ်ဝဲဒၣ်လၢတၢ်မုၢ်ဘှၢ်လၢတၢ်ကပီၤလၢဟံၣ်ဖီလာ်တဂၤန့ၣ် အဝဲလဲၤထီၣ်စံၣ်ကိးဒၣ် ဒိၣ်မုၢ်ဘှၢ် ဒိၣ်မုၢ်ဘှၢ်, လၢန့ၣ်ဟီဒု ပှၤဖုးသံပျီၢ်သံဝဲတဲဝဲန့ၣ်ဒီး ဘၣ်မနုၤလဲၣ်နၤ, တဲဒၣ် မုၢ်ဂၤ ဖဲနဟံၣ်ဖီလာ်န့ၣ်မ့ၢ်နီၤ, တၢ်ကပီၤတခါဒီး မ့ၢ်မတၤဒုလဲၣ်မနုၤလီၤဒီး သးကွၢ်သးတသ့ၣ်ညါယံၤဘၣ်နီၤ, သနာ်က့ဒီး အကပီၤဒီး ကပီၤဒိၣ်န့ၣ် နၢ်ကိၢ်လံဒံး တမ့ၢ်နၢ်ကိၢ်လံဘၣ် လီၤတံၢ်လီၤ. ဒီးဖဲလီၤဒုဒီး မ့မ့ၢ်တၢ်မုၢ်ဘှၢ်တဂၤန့ၣ် ခီဒီး အဝဲတဲဒီးသ့ၣ်ညါဝဲလဲၣ် ဖဲလီၤဒုဒီး ပှၤဖိပှၤဝၤစံၣ်လီၤဃုကွၢ်ဒၣ်န့ၣ်, ဒီးဖဲလီၤဒုဒီး အဝဲဃုကွၢ်လီၤဒုဒီး အဝဲထံၣ်ဝဲဒၣ်လၢ ဆီသံတဘ့ၣ်နီၤ, ဆီသံတဘ့ၣ်န့ၣ်ဒီး အသွံၣ်သွဲတၢ်အီၣ်လၢာ်လံနီၤ. ဒီးဖဲလီၤဒုဒီး ပှၤယံာ်ထီၣ်ယံာ်ထီၣ်လီၤဒီး အတၢ်န့ၣ်ဒု မ့မ့ၢ်ဒူသဝီဒု ဒ်သိးပှၤယံာ်ထီၣ်ဝဲဒၣ်တစဲးစဲးလံ, ဖံသးပှၢ်တဂၤန့ၣ် လံာ်မုၣ်ဒု ဒီးတၢ်တဘျီန့ၣ်ဒု ဖဲလီၤဒုဒီး ပှၤတဲလီၤဝဲသးလံနီၤ, ပှၤတဲအံၤဒု ပကဘၣ်စံးကူကျဲလၢအဘၣ်တကျိၤလီၤ, မ့တမ့ၢ်ဘၣ်ဒုဒီး ပထိၣ်ပဆီဒီးလီၤမၢ်လံ, တကးဒံးဘၣ်န့ၣ်ဒုဒီး ပဘၣ်ယိၣ်ဒီးလၢဒ်သိး ပှၤလၢအသးစၢ်သ့ၣ်တဖၣ်မ့ၢ်နီၤ, ဒ်သိးသးတဆူၣ်ဘၣ် ဒ်သိးပှၤသးပှၢ်သ့ၣ်တနီၤနီၤမ့ၢ်နီၤ, မ့ၢ်ကဲသးလၢအိၣ်တဆူၣ်တချ့ဘၣ်လီၤဒုဒီး အဝဲသ့ၣ်ဂံၢ်စၢ်ဘါစၢ်လီၤဒုဒီး ခဲကဒီး တၢ်ကအီၣ်ဒၣ် ဒ်သိးအသွံၣ်အသွဲမ့ၢ်နီၤ, တၢ်ဝံတၢ်နါကထီၣ်ဘၣ်ဒီးအလိၤဒီးကအီၣ်ဘၣ်ဖုးအသွံၣ်အသွဲဒီး အဃိန့ၣ်ဒု ပကဘၣ်လဲၤစးစဝါ ဖံသးပှၢ်တဂၤန့ၣ် လံာ်မုၣ်တဘျီနီၤ. ဒီးဖဲလီၤဒုဒီး အဝဲသ့ၣ်အိၣ်ဖှိၣ်လိာ်သးတဖှဲးန့ၣ်နီၤ, အိၣ်ဖှိၣ်လိာ်သးတဖှဲးန့ၣ်ဘျီဒုဒီး မ့မ့ၢ်လၢတဝီသးပှၢ်တခီဒု အဝဲဒုတတဲဘၣ်, ဘၣ်မနုၤတတဲလဲၣ်န့ၣ် ဘၣ်သးလဲၤစးဒီးလဲၤစးယါနီၤ. ဒီးဖဲလီၤဒုဒီး ပှၤပိာ်ခွါခံဂၤသၢဂၤလီၤတဝီသးပှၢ်န့ၣ် ပှၤလဲၤဝဲဒၣ်လၢ ဖံသးပှၢ်တဂၤန့ၣ်အဟံၣ်န့ၣ်နီၤ. ပှၤလဲၤဖံသးပှၢ်တဂၤန့ၣ်အဟံၣ်လီၤဒုဒီး ပှၤလဲၤထံၣ်ဝဲဒၣ်လံာ်မုၣ်န့ၣ်နီၤ. ပဝဲမ့မ့ၢ်မုၢ်ဆါခီဒီး အဝဲဒုထံၣ်ဝဲညီမိၢ်မိၢ်နီၢ်နီၢ်ကကနၤနၤနီၤ. ဒီးဖဲန့ၣ်ဘျီဒုဒီး ပှၤလဲၤဟးဝဲဒၣ်လၢအအိၣ်န့ၣ်နီၤ. ပှၤလဲၤဟးလီၤဒီး မ့မ့ၢ်မုၢ်ဆါခီဒီး တၢ်တဘၣ်နီတမံၤမံၤဒီး ဒီးအဝဲတူၢ်လိာ်ဝဲဒၣ် တၢ်ဖုပှၢ်ခံဂၤသၢဂၤလီၤတဝီသးပှၢ်န့ၣ်. ဒီးဖဲလီၤဒုဒီး အဝဲကိးထီၣ်ဝဲဒၣ်လၢဟံၣ်ပူၤန့ၣ်, ကိးထီၣ်လီၤဒုဒီး ဖဲလီၤဒု ပှၤလဲၤထီၣ်လီၤဒု ပှၤကးဝဲဒၣ်တၢ်ဂ့ၢ်တၢ်ကျိၤတဆီတဆီတဆီန့ၣ်နီၤ. သနာ်က့တခီဒီး အဝဲလံၣ်အီၣ်ဝဲဒၣ် ဒ်သိးဖံ အတၢ်အူတၢ်ပီန့ၣ်ဒု အဝဲတမၤန့ၢ်ဝဲနီတခါခါဘၣ်. အဝဲတဲဝဲဒၣ်န့ၣ် အမဲာ်သၣ်န့ၣ် ပာ်ဝဲဘၣ်မါနီၤ, တကးဒံးဘၣ်န့ၣ် ကနၤလီၤ အဝဲဒု ဖဲအဝဲသယုၢ်စီပှၤမဲာ်ညါခါန့ၣ်ဒု သနာ်က့မုၢ်မ့ၢ်နၤခီဒီး အဝဲဒု တၢ်ယိၤတၢ်ပျဲၤထီၣ်လီၤဒု ဘၣ်ဟးဃုအီၣ်တၢ်လီၤ. ဒီးဖဲလီၤဒုဒီး ပဝဲမ့မ့ၢ်လၢ ပှၤဖုပှၢ်တဂၤန့ၣ်ဒု အဝဲလဲၤထီၣ်ဝဲပှၤဟံၣ်ပူၤန့ၣ်ဒု ဟးဃုကွၢ်မၤတၢ်ရီရီရီလီၤနၤ. ဘၣ်မနုၤအဃိလဲၣ် အဝဲတနာ်ဝဲဒၣ်တၢ်ပိာ်မုၣ်တဂၤအံၤနီတကဲကဲဘၣ်မ့ၢ်နီၤ. လၢတန့ၢ်ဘၣ်ဝဲဒၣ်အဖံတၢ်အူတၢ်ပီဘၣ်န့ၣ် အဖံအတၢ်ယိၤတၢ်ပျဲၤသ့ၣ်တဖၣ်န့ၣ်ဒုဒီး အဝဲဒု ကဘၣ်လီၤစၢၤဝဲဒၣ်လၢတၢ်ပိာ်မုၣ်တဂၤအလိၤန့ၣ် အဝဲသ့ၣ်ညါဝဲကၠီကဒီးလီၤဘၣ်ဒီး ဒီးဖဲလီၤဒုဒီး အဝဲဟးလူၤကွၢ်ဝဲဒၣ်ရီရီနီၤ. ဟးလူၤကွၢ် ဟးလူၤကွၢ် လူၤကွၢ် လူၤကွၢ်လီၤဒုဒီး ဖဲလီၤဒုဒီး အတၢ်န့ၣ်ဒု မ့မ့ၢ်လၢဟံၣ်တၢ်တဲအပိၢ်န့ၣ်ဒု အဝဲဟံၣ်ဒ်သိး တၢ်ပတီၢ်တခါသုနီၤ. ဒီးဖဲလီၤဒုဒီး အဝဲထံၣ်ဝဲဒၣ်လၢတၢ်ဂီၤတဒုနၤဧၢ, ထံၣ်ဝဲတၢ်ဂီၤတဒုတဘျီဒုဒီး ဖဲလီၤဒုဒီး တၢ်န့ၣ်ပှၤကိးကွဲဂီၤကကနၤနၤယလီၤ တၢ်ဂီၤတဒုန့ၣ်ဒု ပှၤဘုၣ်အီၣ်ဆူၣ်ဆၣ်ကနၤယလီၤ. ဒီးဖဲလီၤဒုဒီး အဝဲထံၣ်ဒီးထံၣ်ဒီးသ့သ့ဘၣ်ဘၣ်နၤ, ထံၣ်ဒီးဝဲဒၣ်လၢအဝဲတၢ်ဘုၣ်အီၣ်ဒီးဝဲဆၣ်လၢတၢ်သူၣ်ပူၣ်ဝံၣ်တခါနၤဧၢ, မဒုသွံၣ်မဒုသွံၣ်ဒုဒီး အဝဲတကျၢၤဘၣ်နီၤ. ဒီးဖဲလီၤဒုဒီး အဝဲတုၤမ့ၢ်လၢအဝဲထံၣ်လီၤဒုဒီး အဝဲဟဲက့ၤဆ့ၣ်နီၤကစုဘၣ်န့ၣ် ဟဲက့ၤဆ့ၣ်နီၤကစုလီၤဒီး ဖဲလီၤဒုဒီး မ့မ့ၢ်လၢအဝဲခံဂၤသၢဂၤတခီဒီး အဝဲတဲဝဲသကိးဝဲဒၣ်န့ၣ် တဲဝဲသကိးဒၣ်တဲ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 လီၤဒုဒီး ဖဲလီၤဒုဒီး အဝဲသ့ၣ်တဲဝံၤလီၤဒုက့ၤဝဲဒၣ်န့ၣ် က့ၤလီၤဒု မ့မ့ၢ်တၢ်ဖုပှၢ်လၢအထံၣ်ဝဲဒၣ်တၢ်ဂီၤတဒုလၢပှၤဘုၣ်အီၣ်သွံၣ်အသွံန့ၣ်ဒု အဝဲတဲဝဲဒၣ်လံ ဂၤတဲဒၣ် သုထံၣ်ယၤတဲ တၢ်ပိာ်မုၣ်တဂၤလီၤ. အတၢ်ယိၤတၢ်ပျဲၤဒုးကဘၣ်အိၣ်တဲဝဲဒၣ်, တကးဒံးဘၣ်န့ၣ်ဒုးဒီး သးထံၣ်ဝဲဒၣ်လၢ ဒ်သိးတၢ်ပတီၢ်ခိၣ်တတီၤတဲဝဲ, ပှၤတပာ်သးဘၣ်တဲဝဲ, တၢ်တလိၣ်န့ၣ် ကဲတၢ်ကဆိးဖိလီၤ. အိၣ်ဝဲဒၣ်လီၤတၢ်ဂီၤတဒုနီၤ, အိၣ်တၢ်ဂီၤတဒုန့ၣ်ဒုးဒီး အဝဲဘုၣ်အီၣ်ဝဲဒၣ် အဆၣ်လၢတၢ်သွံၣ်မးနီၤ, သးထံၣ်န့ၣ် သးဖုးဘၣ်သးယ့ၢ်လီၤနၤဧၢ. အဝဲတဲဝဲဒၣ်ဒ်န့ၣ်နီၤ, တဲဝဲဒၣ်အီၤဒ်န့ၣ်ဝံၤတဘျီဒုးဒီး ဖဲလီၤဒုးပှၤတဲဝဲအီၤန့ၣ် တယၤတဘၣ်ဘၣ်နီၤ, ဘၣ်မနုၤအဃိလဲၣ် ပတထံၣ်နီၢ်စူၤနီၢ်ကၢ်ဒံးဘၣ်အဃိန့ၣ်ဒုးဒီး ပမ့ၢ်မၤကြံၣ်မၤကြီလီၤဒုးဒီး လၢခံလၢဒုးကကဲအီၣ်တၢ်ကီတၢ်ခဲတမံၤမံၤယါနီၤ, ခဲကမ့တမ့ၢ်ဘၣ်ဖုးဒီး လုၢ်အီၣ်အဃိန့ၣ်ဒုး ခဲကဒီးတၢ်ကမၣ်ကလီၤတီဒီးလၢပခိၣ်ဒီး ပှၢ်ဖဲလီၤဒုးဒီး အဝဲသ့ၣ်တဲလီၤသးဂၤမံၤဂၤမံၤန့ၣ်, သနာ်က့တခီဒုးဒီး တဲလီၤသးဂၤမံၤဂၤမံၤ သနာ်က့န့ၣ်ဒုးဒီး မ့မ့ၢ်တဝီသးပှၢ်ဒုးဘၣ်ဒီးဒုး ကခိးကွၢ်ကၠူၣ်ကွၢ်ဂဲၤတၢ်က့လီၤတဘျီန့ၣ်ဒုး, ဒီးဖဲလီၤဒုးဒီး အဝဲသ့ၣ်တုၤမ့ၢ်လၢအဝဲသ့ၣ်က့ၤလီၤဒီး က့ၤက့ၤလၢတဂၤကစၢ်ဟံၣ်ကစၢ်ဃီနီၤ, ပှၢ်ဖဲလီၤဒုးဒီး တုၤမ့ၢ်လၢတၢ်ပိာ်မုၣ်တဂၤန့ၣ် ပှၤလဲၤစးလီၤဒုးဘၣ်ဒီး အဝဲဒုးကဝံကနၣ်ထီၣ်ဝံၤဝံၤလီၤတဘျီန့ၣ်ဒုး, ကဝံကနၣ်ထီၣ်အတၢ်ယိၤတၢ်ပျဲၤသ့ၣ်တဖၣ်န့ၣ်ဒုးဘၣ်ဒီးဒုး ကဘၣ်သးအီၣ်တၢ်ချုးလီၤချုးလီၤလီၤနီၤ. ဒီးဖဲလီၤဒုးဒီး အတၢ်န့ၣ် မ့မ့ၢ်လၢမုၢ်ခံးလီၤ မုၢ်ဘၣ်လီၤန့ၣ်ဘၣ်လီၤနၤ, ဒီးတၢ်ပိာ်မုၣ်န့ၣ်ဒုးဒီး အဝဲဒုး ပှၤတထံၣ်အီၤလၢဟံၣ်ဘၣ် ပှၤလဲၤဆီကွၢ်ဝဲအီၤန့ၣ်, ဘၣ်မနုၤအဃိလဲၣ် ပှၤတနာ်အီၤလီၤဘၣ်မးနီၤ, ပှၤတနာ်အီၤဘၣ်လီၤဒီး ဖဲလီၤဒုး ပှၤတနီၤနီၤလဲၤဆီကွၢ်န့ၣ်, လဲၤဆီကွၢ်န့ၣ်ဒုး ပှၤတထံၣ်လီၤဝဲအိၣ်လၢဟံၣ်လီၤဘၣ်, အိၣ်လၢဟံၣ်လီၤဘၣ်တကးဘၣ်န့ၣ်ဒုးဒီး ဖဲလီၤဒုးလဲၤက့ၤ ဖဲလီၤဒုး ပှၤတသ့ၣ်ညါယဘၣ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုး တုၤမ့ၢ်လၢပှၤမ့ၢ်လဲၤဆီကွၢ်ခံဘျီတဘျီမး အဝဲဒုးအိၣ်ဝဲဒၣ်လၢဟံၣ်န့ၣ်သုနီၤ. ပှၤဖဲလီၤဒုးဒီး ပှၤယံာ်ထီၣ်ဘၣ်ထီၣ်ကဲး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  သနာ်က့န့ၣ် ပှၤတဲတဘူၣ်ဒံးက့ဘၣ်နီၤ, တၢ်တလီၤတံၢ်ဒံးက့ဘၣ်နီၤ, မ့ၢ်အဟးဟီ မ့တမ့ၢ်ဘၣ်ဟီဒုးဒီး မ့ၢ်အလဲၤလၢတၢ်လီၢ်အဂၤတမံၤမံၤတပူၤပူၤအဃိန့ၣ်ဟီနီၤ, သနာ်က့ပှၤတဲယဲတဘၣ်ဘၣ်, မ့မ့ၢ်ပှၤထံၣ်လၢညါတဘျီဒုးဒီး ပှၤထံၣ်သနာ်က့တခီဒုး တလီၤတံၢ်ဒံးက့ဘၣ်နီၤ. ဒီးဖဲလီၤဒုးဒီး အဝဲသ့ၣ်န့ၣ် စးထီၣ်ဝဲဒၣ်လံ တဘျီဒီး အဝဲသ့ၣ်တဲလီၤဝဲဒၣ်န့ၣ်, အံၤဒုးဒီး ပကဘၣ်လူၤကွၢ်ဝဲဒၣ်အခီၣ်ခါမးနီၤ, တၢ်ပိာ်မုၣ်တဂၤန့ၣ်, ပကဘၣ်လူၤကွၢ်အခီၣ်ခါမးတကးဘၣ်, ပကဘၣ်လူၤကွၢ်ဝဲဒၣ်ပံၣ်တိနၤလီၤ. ဘၣ်မနုၤအဃိလဲၣ်န့ၣ် ပဘၣ်ယိၣ်ဝဲဒၣ်လၢ မ့ၢ်ကဲထီၣ်သးတမံၤမံၤတမံၤမံၤဒုး ဒ်သိးပဒူပသဝီမံၤကဟးဂီၤက့နီၤ. ဒီးဖဲလီၤဒုးဒီး အဝဲဒုး တုၤမ့ၢ်လၢအိၣ်တဘျီလီၤဒုးဒီး တၢ်ဖုဘှၢ်တဂၤလီၤနီၤ, အဝဲလဲၤဝဲဒၣ်လၢ ဒ်သိးအစ့ဒဲန့ၣ်သုနီၤ, လဲၤဝဲဒၣ်လၢအစ့ဒဲလီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုးဘၣ်လၢ အဝဲမုၢ်ဟါန့ၣ်မးနီၤ, မုၢ်ဟါလီၤဒုး အဝဲကဟဲက့ၤန့ၣ်, လၢအဝဲကဟဲက့ၤဒီးတၢ်မုၢ်အီၤဒီးဟါန့ၣ်လံမးနီၤ, အဝဲကဟဲက့ၤလီၤဒုးဒီး အဝဲဟဲက့ၤလၢကျဲန့ၣ်မး, အဝဲထံၣ်ဝဲဒၣ်တၢ်ပိာ်မုၣ်တဂၤနီၤ, အဝဲလဲၤဒ်သိးပှၤကူပှၤကညီလဲၤလီၤ ဖဲန့ၣ်ဆၢကတီၢ်န့ၣ်ဒုး, ဒီးအဝဲလဲၤလီၤဒုးဒီး ဖဲလီၤဒုးဒီး တၢ်ဖုဘှၢ်န့ၣ်ဒုး အဝဲသံကွၢ်န့ၣ်, ဖိဒိၣ်မုၣ်, ဒီးမုၢ်ဟါတၢ်ခံးလံ နကလဲၤဖဲလဲၣ်. ဒီးဖဲလီၤဒုး အဝဲတဲဝဲဒၣ်န့ၣ်, သးကလဲၤလၢ ဒ်သိး ပှၤဟံၣ်ပှၤဒူပှၤသဝီလၢအဂၤတဖျၢၣ်မးနီၤ. ဒီးဖဲလီၤပှၤတဲဘၣ်န့ၣ်, ဒီးနလဲၤပှၤဒူပှၤသဝီအဂၤဒီး တၢ်ဖါတံၢ်တဂၤန့ၣ် အစ့ဒဲအီၤဒုး ဘၣ်ဒီးလၢပှၤဒူပှၤသဝီကျဲအီၤက့ဃဲဒီးက့လီၤနၤ. ဒီးအတၢ်တဲဝဲ ဒီးမုၢ်ဟါတၢ်ခံးလံ နလဲၤမၤမနုၤလဲၣ်, လဲၤမုၢ်ဆ့ၣ်မုၢ်ဆါမး. တဲဝဲဒၣ်, လဲၤမုၢ်ဆ့ၣ်မုၢ်ဆါဒီး လဲၤတချုးတဒါက့ဘၣ်, အိၣ်လီၤတၢ်ဖံးတၢ်မၤတဲဝဲ, သနာ်က့တခီဒုးဒီး ချုးခါဒီးဘၣ်လဲၤခဲလီၤနီၤ. ဒီးဖဲလီၤဒုးဒီး မ့မ့ၢ်ဖါတံၢ်တဂၤန့ၣ်ဒုး တနာ်အီၤဒိၣ်ဒိၣ်လီၤဘၣ်, တနာ်အီၤဒိၣ်ဒိၣ်ဘၣ်အဃိန့ၣ်ဒုး, ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲ အလဲၤဝဲဒၣ်န့ၣ်သုနီၤ, အလဲၤအီၤဒီးမ့ၣ်အူတပၢ်ဖးဆါတပၢ်ယဘၣ်, ဒီးအဝဲလဲၤဝဲဒၣ်လီၤ, လဲၤလီၤဒုးဒီး ဖဲလီၤဒုးဒီး မ့မ့ၢ်ဖါတံၢ်တဂၤန့ၣ်တခီဒုး အဝဲဒုးခိးကွၢ်ဒၣ်န့ၣ်, တုၤမ့ၢ်ပှၤလဲၤတလၢလီၤဒုး အဝဲဆီကွၢ်ဝဲဒၣ်တကဲဒံးတဘျီဒုး, တုၤမ့ၢ်ဆီကွၢ်ဆီကွၢ်လီၤဒုးဒီး တၢ်န့ၣ်ဒုးလဲၤတုၤဝဲဒၣ်လၢ ဒ်သိးဖါတံၢ်ဂၤန့ၣ် အဒဲတလၢထီၣ်တစဲးမးနီၤ, တုၤဖါတံၢ်တဂၤန့ၣ် အဒဲတလၢထီၣ်တစဲးလီၤဒုး, အိၣ်အတၢ်န့ၣ်ဒုး အဝဲဝံထီၣ်နါထီၣ် အဝဲယိၤထီၣ်ပျဲၤထီၣ်လံနၤဧၢ, အဝဲကဲတၢ်ယိၤတၢ်ပျဲၤန့ၣ်, တဘျီန့ၣ်ဒီး ဖဲလီၤဒုးဒီး အဝဲဒုး အိၣ်က့ၤဝဲဒၣ်အခိၣ်သၣ်ဃံတဖျၢၣ်လီၤနီၤ, အဝဲဟးအီၣ်ဝဲဒၣ်တၢ်ဘၣ်အၢတၢ်ဘၣ်သီန့ၣ်, ဒီးဖဲန့ၣ်လီၤဒုးဒီး မ့မ့ၢ်ဖါတံၢ်တဂၤန့ၣ်ဒုး ထံၣ်ဝဲပှဲၤမဲာ်အဃိန့ၣ်ဒုး အဖုးဘၣ်သးက့လီၤနၤဧၢ, တုၤမ့ၢ်ဖါတံၢ်တဂၤန့ၣ် ထံၣ်ပှဲၤမဲာ်ဖုးဘၣ်သးတဘျီဃီလီၤဒုး ဖဲလီၤဒုးဒီး အဝဲ ဟဲက့ၤဝဲသုးကဒါလီၢ်ခံန့ၣ်, ဟဲက့ၤသုးကဒါလီၢ်ခံလီၤဒီး အဝဲဟဲက့ၤဝဲဒၣ်န့ၣ်နီၤ, ဟဲက့ၤလီၤဒုး လဲၤစံၣ်ဝဲတဘျီဃီလၢတဝီသးပှၢ်န့ၣ်, လဲၤစံၣ်တဝီသးပှၢ်အိၣ်တဘျီဃီလီၤဒုးဒီး အဝဲတဲဝဲဒၣ်တဝီသးပှၢ်န့ၣ်နၤ, တဲဒၣ်အါ တဝီသးပှၢ်ဧၢ, တဲတၢ်ပိာ်မုၣ်ဖံးသးပှၢ်လံၤမုၣ်န့ၣ်ဒုး တကဲထီၣ်လီၤဘၣ်တဲဝဲ, အံၤဒုးဒီး ပကဘၣ်မၤကျဲလၢအဘၣ်တဘိလီၤတဲဝဲ, မ့ၢ်တမၤကျဲလၢအဘၣ်ဘၣ်ဒီး အတညီဘၣ်နၤ. ဒီးဖဲန့ၣ်လီၤဒီး တဝီသးပှၢ်တခီဒီး တၢ်တဲဒီးဝဲအီၤန့ၣ် ဒီးတညီဘၣ် ကကလဲၣ်နၤ. ဒီးဖဲန့ၣ်လီၤဒုးဒီး အဝဲတဲပၠးန့ၣ် အါတဲဒၣ် ပှၤန့ၣ်ဒုးအိၣ်လီၤအယိၤအပျဲၤလီၤတဲဝဲ, ဘၣ်မနုၤအဃိလဲၣ် အယိၤအပျဲၤအဝ့ၢ်နါကျါန့ၣ်ဒုး အဝဲဟးအီၣ်ဝဲတၢ်ဘၣ်အၢဘၣ်သီ တၢ်ထံၣ်ဒုးသးမဲာ်လီၤတဲဝဲ. ဒီးဖဲန့ၣ်လီၤဒုးဒီး မ့မ့ၢ်တဝီသးပှၢ်တခီဒီး တၢ်တဲဝဲအီၤန့ၣ် အါ မ့မ့ၢ်နၤတဂၤပှၤတခီဒီး ပှၤနာ်အီၤတသ့ဘၣ်မးနီၤ, ပှၤမ့ၢ်ထံၣ်ခံဂၤသၢဂၤန့ၣ်ဒုး ဒ်သိးပှၤနာ်အီၤကသ့လီၤ. ပှၤဖဲန့ၣ်လီၤဒုးဒီး မ့မ့ၢ်တၢ်ဖုဘီၣ်တဂၤန့ၣ် သးပှံၢ်ထီၣ်တၢ်တကဲတကီဘၣ်. သုတနာ်အီၤယၤဘၣ်ဆိလၢခံမး သုဒူသုသဝီပူၤ မ့ၢ်သံတဂၤဝံၤတဂၤ တဂၤဝံၤတဂၤမး သုကသ့ၣ်ညါဘၣ်နီၤ. ပှၤဖဲန့ၣ်လီၤဒုးဒီး အဝဲသ့ၣ် အဝဲပှံၢ်ထီၣ်တၢ် အဝဲတဲဆါကျးဒၣ်ယဲလီၤနီၤ တၢ်ဖုဘီၣ်တဂၤန့ၣ်. ဒီးဖဲန့ၣ်လီၤဒုး တဝီသးပှၢ်သနာ်က့ ခီဝံသးစူၤန့ၣ်နီၤ. ဘၣ်မနုၤအဃိလဲၣ် မ့ၢ်မၤကြီမၤကြး မ့ၢ်လဲၤမၤသံဘၣ်ဖုးတၢ်ပိာ်မုၣ်တဂၤန့ၣ် ဘၣ်ယိၣ်ဝဲဒၣ်လၢခံဒီး မ့တမ့ၢ်ဘၣ်ဖုး လၢအဝံအနါအိၣ်ဘၣ်ဒီး ကကဲတၢ်ကလီကလီန့ၣ် အဝဲအီၤဒုးတၢ်ကဲခိၣ်နၢ်ဒိၣ်ထီၣ်ဒီး အဝဲအိၣ်ခိးကနၣ်ဝဲကယီကယီန့ၣ် မ့ၢ်ဝဲအိၣ်ခိးကနၣ်နီၤ. ပှၤတနီၤနီၤဒုး အဲၣ်ဒိးလဲၤမၤသံဝဲတၢ်ပိာ်မုၣ်တဂၤန့ၣ် ဖံသးပှၢ်လံၤမုၣ်တဂၤန့ၣ် တကဲတကီလံဘၣ်နီၤ. ဒီးဖဲန့ၣ်လီၤဒုးဒီး အဝဲဒုးတုၤမ့ၢ်လၢပှၤန့ၣ် တဲတဝီသးပှၢ် တဝီသးပှၢ်န့ၣ် အိၣ်ခိးတၢ်ကယီကယီလီၤ. ဒီးအိၣ်ခိးကယီကယီလီၤဒီး ဖဲန့ၣ်လီၤဒုးဒီး မ့မ့ၢ်လၢ သဝီပူၤလီၤနီၤ ဖံသးပှၢ်တဂၤန့ၣ်ဒုး အဝဲသးပှၢ်ဒီး အဝဲဆိးက့ထီၣ်တၢ်တဲအဖိန့ၣ် ဆိးက့အီၤ ဆိးက့ဘျုးနံၤဘျုးသီလံနၤ, ဆိးက့ထီၣ်ဘးလၢအလါယဲလံနီၤ. ဒီးဖဲန့ၣ်လီၤဒုးဒီး တၢ်ပှၤသးပှၢ်ဂံၢ်စၢ်ဘါစၢ်နီၤ. ဒီးဖဲန့ၣ်လီၤဒုး အဝဲသးပ့ၤနီၣ်သးနၤဧၢ, ဖံသးပှၢ်န့ၣ် သးပ့ၤနီၣ်သးတဘျီဃီလီၤဒုး ဖဲန့ၣ်လီၤဒုးဒီး တၢ်န့ၣ်ဒုးဒ်သိး တၢ်ပိာ်မုၣ်ဧါန့ၣ် မုၢ်ဆါခီလီၤနီၤ. တၢ်ပိာ်မုၣ်ဧါန့ၣ် အယိၤဟဲဒုးဝဲသု, ပှၤဖဲန့ၣ်လီၤဒုးဒီး အဝဲကိးလီၤဝဲဒၣ်အမံၤန့ၣ်, ကိးလီၤဝဲဒၣ်လၢတၢ်ပိာ်မုၣ်တဂၤန့ၣ်အမံၤန့ၣ်မး ဖံသးပှၢ်လံၤမုၣ်တဂၤန့ၣ်အမံၤန့ၣ်နီၤ, ကိးလီၤဝဲဒၣ်အမံၤချုးချုးနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ ဖံသးပှၢ်တဂၤန့ၣ် ဒ်အဖိဖိလံၤတခီဒီး အဝဲတဲဝဲဒၣ်န့ၣ် ဒီး ဒ်သိးဟးဃုယသးသရၣ်မးနီၤ. ဒီးဖဲန့ၣ်လီၤဒုးဒီး ပှၤဟးဃုသရၣ်ဒီး ပှၤဟးဃုသရၣ်ဒီး ပှၤဟးဃုလၢ ဒ်သိးသရၣ်လၢအဖျဲးအီၤဒံးဘၣ်ဒီး တဝီတဖျၢၣ်န့ၣ် ကတအိၣ်ယံၤဘၣ်နီၤ. ဒီးတၢ်န့ၣ်ဒုးဒီး တုၤမ့ၢ်လၢပှၤဟးဃုသရၣ်တချုးခံဘၣ်လီၤဒုးဒီး ဖဲလီၤဒုးဒီး မ့မ့ၢ်လၢ ဖံသးပှၢ်တဂၤန့ၣ်ခီဒီး အဝဲဒုး တုၤမ့ၢ်လၢတၢ်ယိၤလဲၤဒုးအီၤလီၤဒုးဒီး တၢ်န့ၣ်ဒုး တၢ်ယိၤလဲၤဒုးအီၤဒုး ဒုးကဲလဲၣ်ဒုးကဲလီၤ တကျၢၤယံၤဘၣ်နီၤ, တတူၢ်ဘၣ်လီၤ. ဒီးဖဲလီၤဒုးဒီး အဝဲဒုး သနာ်က့တခီဒုးဒီး အဝဲဒုးကိးလီၤဝဲဒၣ် ဒ်သိးပှၤမံၤဖံသးပှၢ်တဂၤန့ၣ် အလံၤမုၣ်မံၤလဲၤကိးလီၤ. တကးဒံးဘၣ်န့ၣ်ဒုး ဒ်သိးတၢ်ဖီၣ်တံၢ်အီၤန့ၣ်အသုနီၤ. ဒီးဖံသးပှၢ်တဂၤန့ၣ်ဒုး ဟီၣ်မးလဲၤကိးက့လီၤနၤ, ဒီးအဂ့ၢ်တနၢပၢ်တနၢလီၤဒုးဒီး ဖဲလီၤဒုး ဖံသးပှၢ်န့ၣ်ဒုး တၢ်နကိးကဒုအဆိးက့ပၠးလီၤဒုးဒီး ဖဲလီၤဒုး ဖံသးပှၢ်န့ၣ်လီၤဃံလီၤဒုးဒီး အဝဲသံဝဲဒၣ်က့လီၤနီၤ. တုၤမ့ၢ်လၢဖံသးပှၢ်သံလီၤတဘျီဃီလီၤဒုးဒီး တလိၣ်တဲလီၤဘၣ်ဟီဝဲန့ၣ်ဒုး ဘၣ်မနုၤအဃိလဲၣ် ပှၤထီၣ်လံ ဖဲသဝီန့ၣ် ပှၤထီၣ်လံ ပှၤထီၣ် ပှၤတဲထီၣ်လံ တဂၤဝံၤတဂၤ တဂၤဝံၤတဂၤနီၤ. ပှၤတဲတၢ်လဲၤမၤသံဝဲ တၢ်ပိာ်မုၣ်န့ၣ် ပှၤတဂၤဂၤန့ၣ်လဲၤမၤသံလီၤနၤ, ခံဂၤဂၤဒီး ပှၤမၢလဲၤမၤသံလီၤ. ဒီးဖဲန့ၣ်လီၤဒုးဒီး ပှၤ မ့မ့ၢ်တဝီသးပှၢ်ဒုး ခးကြီဃာ်မးနီၤ, လဲၤမၤသံတဂ့ၤ, အိၣ်ခိးဆိ, အိၣ်ခိးကနၣ်, ပှၤတဲန့ၣ် အိၣ်ခိးကနၣ်ယံာ်ယံာ်န့ၣ် နဒူဖိသဝီဖိသံလၢာ်လီၤ. ဒီးဖဲန့ၣ်လီၤဒုးဒီး မ့မ့ၢ်တဝီသးပှၢ်တခီဒီး အဝဲတဲဒၣ်န့ၣ် ပဒူဖိသဝီဖိန့ၣ်ဒုးဒီး ဒ်သိး တသံလၢၤဘၣ်အဂီၢ်န့ၣ်ဒုးဒီး ပအိၣ်ခိးကြီဃာ်မးနီၤ. သနာ်က့တခီဒီး ပှၤတနီၤနီၤတဲဒၣ် နခိးလဲၤကိၢ်န့ၣ် မၤသံအီၤဘူးရ့ၣ် တၢ်ပိာ်မုၣ်တဂၤန့ၣ် ခိးတုၤလၢပှၤအီၣ်သံ ဒ်သိးပှၤအီၣ်သံဝဲဒၣ်သုဒူသုသဝီလၢာ်ကၠီလီၤမး မၤသံအီၤန့ၣ် ပှၤတနီၤနီၤသးပှံၢ်ထီၣ်က့ၤလီၤ တဝီသးပှၢ်လၢာ်ကၠီနီၤ. ဒီးတဝီသးပှၢ်တခီဒီး တၢ်ဝဲဒုးမ့ၢ်မၤရူရူရၢရၢမၤဝဲသ့နီၤ. မၤဝဲသ့သနာ်က့တခီဒုးဒီး ဖဲလီၤဒုးဒီး အဝဲဒုး တလီၤတံၢ်ဘၣ်ဒံးအီၤလၢအဂီၢ်ဒံးဘၣ်မးနီၤ. ဒ်သိးတလီၤတံၢ်ဘၣ်အဃိန့ၣ်ဒီး အဝဲကမၤကြီမၤကြးဒီး တၢ်ကဲတဝီသးပှၢ်တဂၤညါဒီး မ့ၢ်မၤကြီမၤကြးတဝီလၢဃၣ်ဃၢၤအီၤဒုးဒီး ကထီဒါဝဲသ့ၣ်က့နီၤ. အဝဲပျံၤတၢ်က့တဝီသးပှၢ်သနာ်က့န့ၣ်ဒုး ဒီးဖဲလီၤဒုးဒီး အဝဲဒုးယံာ်ယံာ်ယံာ်လီၤဒုးဒီး ပှၤတၢ်ပိာ်မုၣ်တဂၤန့ၣ်ဒုး ဒ်သိးတဝီဝဲန့ၣ်သုနီၤ ပှၤတဲထီၣ်တဲလီၤ ပှၤတဲထီၣ်ဝဲဒၣ်လံ အဝဲဒုး တၢ်ပိာ်မုၣ်တဂၤဒုး အိၣ်လီၤအယိာ်ပျဲနီၤ. ပှၤတကးဒံးဘၣ်န့ၣ်ဒုး ပှၤမ့ၢ်ထံၣ်အီၤတဂၤဂၤန့ၣ်ဒုး ဒ်သိးပှၤဖိဒံဖိသၣ်မံၤသ့ၣ်ညါတၢ်နီၤ. အဝဲမ့ၢ်ထံၣ်ဝဲဒၣ်မ့ၢ်နၢ်ဟူဝဲဒၣ်ဒီး အဝဲတဲဆံးပညီယ့ နၤန့ၣ်နအိၣ်လီၤနယိာ်နပျဲ နၤန့ၣ်နအိၣ်လီၤယိာ်နပျဲ ပှၤဖဲလီၤဒုးဒီး အဝဲမ့ၢ်ထံၣ်တၢ်ပိာ်မုၣ်ဖံသးပှၢ်လံၤမုၣ်တဂၤန့ၣ်သုနီၤ အဝဲပှၤဖိသၣ်န့ၣ်တဲဆံးတၢ်န့ၣ် ဒီးဖဲလီၤဒုးဒီး တုၤမ့ၢ်လၢပှၤမ့ၢ်တဲဆံးအီၤန့ၣ်ဘၣ်လီၤနီၤ ပှၤက့ၤလီၤဒုး ပှၤဆိးက့ဒၣ်ရဲၣ်လီၤနၤဧၢ. ပှၤဖဲလီၤဒုးဒီး မ့မ့ၢ်လၢ ဒ်သိးပှၤဆိးက့လီၤဒုး ဘၣ်ဒီးပှၤထံၣ်တမှံၤလီၤသုနီၤ ပှၤဖိသၣ်န့ၣ်သ့ၣ်ညါတၢ်နီၤ. ဒီးဆိးက့လိာ်ကိၢ်ဒိၣ်ဒိၣ်လီၤဒီး အဝဲကထံၣ်တမှံၤတၢ်ပိာ်မုၣ်တဂၤလီၤဒုးဒီး အဝဲကိးပသူကိးဘ့လ့ဝဲဒၣ်န့ၣ် ဝ့မိၢ် ဝ့မိၢ် ဝ့မိၢ်ဒီး ဖံသးပှၢ်လံၤမုၣ်ယိာ်ပျဲဟဲဒၢးယၤနီၤ. ပှၤဖဲလီၤဒုးဒီး ပှၤမ့မ့ၢ်လၢအမိၢ်ပၢ်တခီဒီး သူၣ်ကိၢ်သးဂီၤ ဃုသရၣ်န့ၣ် အူလီၤဝဲဒၣ်အဖိခိၣ်ဒီးထံဖိမနါဖိန့ၣ် တီလီၤဝဲဒၣ်ခိၣ်လီၤဒီး ဖဲလီၤဒုးဒီး တၢ်န့ၣ်ဒုး ဘၣ်ဒီးတၢ်ယိာ်တၢ်ပျဲန့ၣ် သနာ်က့ကစံၣ်လီၤနီၤ. ဒီးဖဲလီၤဒီးတုၤမ့ၢ်လီၤ ဒ်သိးအဝဲလီၤကယၤလီၤဒီး ဖိသၣ်န့ၣ်ဒ်သိး အဝဲနီၣ်သးကကနနလီၤမးနီၤ. နီၣ်သးလီၤဒီးပှၤသံကွၢ်က့ၤအီၤန့ၣ်နီၤ ပှၤတဲအီၤဘၣ်မနုၤလဲၣ်နီၤ. အဝဲတဲဒၣ်သးလဲၤ သးထံၣ်ဝဲဒၣ်ဒ်သိးဖံသးပှၢ်လံၤမုၣ်န့ၣ်မးနီၤ. သးထံၣ်လီၤဒုဒီး သးတဲအီၤလၢအိၣ်လီၤနယိၤနပျဲၤလီၤဒီး သးဟဲက့ၤသးဆိးက့မးနီၤ. အဝဲတဲပျးနဲၣ်က့ၤဝဲဒၣ်န့ၣ် ဒီးဖဲလီၤဒုဒီး မ့မ့ၢ်အမိၢ်ပၢ်သးပှံၢ်ထီၣ်က့လီၤ. နသ့ၣ်ညါန့ၣ် နလဲၤတဲနီၤ နကသံဒၣ်ဝဲ. ပဖဲလီၤဒုဒီး အဝဲတဲဝဲဒၣ်န့ၣ် သးပျံၤလံမးနီၤ. ဘၣ်မနုၤအဃိလဲၣ်န့ၣ် အဝဲဒုးအိၣ်ဝဲဒၣ်လၢအယိၤပျဲၤဒီးအပျံၤဖးထီနီၤ အတၢ်ဟဲလ့ၣ်ပျးန့ၢ်အီၤန့ၣ်. ပှၤဖဲလီၤဒုဒီး မ့မ့ၢ်လၢ အမိၢ်ပၢ်လၢ်န့ၣ်ဟီဒု အဝဲသူၣ်ကိၢ်သးဂီၤန့ၢ်ဝဲဒၣ်အဖိဂီၢ်န့ၣ် သူၣ်ကိၢ်သးဂီၤလီၤဒုဒီး ပှၤဝဲပှၤသိၣ်ဂ့ၤပှၤဒ့ၣ်အဖိလံတဘျီလီၤဒု ပှၤတဲဒၣ်န့ၣ် မ့ၢ်ထံၣ်တၢ်ပိာ်မုၣ်တဂၤန့ၣ်ဒု တလိၣ်တဲနီတကၠိကၠိဘၣ် ကွၢ်ဘျးလဲၤဘျးန့ၣ်ဝံၤလီၤနီၤ. သုမ့ၢ်တဲခဲကဒု ဒ်သိးတၢ်ဆူးတၢ်ဆါကအိၣ်သု ခဲကအယိၤပျဲၤသုကထံၣ်ဘၣ်ဖုနီၤ. ပှၤဖဲလီၤဒု ပှၤဖိသၣ်တနီၤနီၤပျံၤက့နီၤ. ပှၤတၢ်မၤဒု ပှၤဖိသၣ်တနီၤနီၤန့ၣ်ဒုဒီး ဖဲလီၤဒုဒီး အဝဲသ့ၣ်ပျံၤမးတကးဘၣ်နီၤ. အဝဲလဲၤလၢတၢ်ပိာ်မုၣ်တဂၤန့ၣ် အဟံးခီၣ်ထံးမးလဲၤတဘူၣ်ဘၣ်. မ့ၢ်လဲၤတုၤဖဲတၢ်ပိာ်မုၣ်တဂၤန့ၣ် ဟံးခီၣ်ထံးန့ၣ် ဃ့ၢ်တထံၣ်ဒီးလိၣ်တဲယဘၣ်နီၤ. အဝဲပျံၤဝဲမးနီၤ. ဘၣ်မနုၤအဃိလဲၣ် ခီဖျိလၢပှၤဖိသၣ်မးပျံၤလီၤဒုဒီး ပှၤနီၢ်ဒိၣ်ဒီး အဝဲဒုးအိၣ်တ့ၢ်ကမၤသံလီၤနီၤဘၣ်ဒီး ဒီးဖဲလီၤဒုဒီး အဝဲဒုး မ့မ့ၢ်လၢ သဝီသးပှၢ်တခီဒုဒီး အဝဲဒုးခိးကနၣ်ဝဲဒၣ်န့ၣ် ခိးကနၣ်ခိးကွၢ်ဝဲဒၣ်န့ၣ်နီၤ. ခိးကနၣ်ခိးကွၢ် ခိးကနၣ်ခိးကွၢ်န့ၣ် ပှၤတၢ်န့ၣ်ဒုး ယံာ်ယံာ်လီၤဒုဒီး အတၢ်န့ၣ်ဒုး လၢတဝီဃၣ်ဃၢၤသ့ၣ်ဒီးတဝီဘိးဖဲန့ၣ်သုနီၤ. ပှၤတဲထီၣ်တဲလီၤလံ မုၢ်မ့ၢ်ဟါဒ်သိး မုၢ်နၤခီပှၤမံယိာ်ဆၢကတီၢ်န့ၣ်မးနီၤ ပှၤထံၣ်ဝဲဒၣ်ဒ်သိး တၢ်ခိၣ်သၣ်ဃ့ဟးတဖျၢၣ် ဒီးတကးဒံးဘၣ်န့ၣ်ဒုဒီး တုၤမ့ၢ်လၢမုၢ်ဆါခီဒၣ်လဲာ်န့ၣ်ဒုဒီး ပှၤဆိးက့သ့ၣ်မနုၤန့ၣ် မ့ၢ်နၤန့ၣ်ဒု အဝဲထံၣ်ဝဲဒၣ်တၢ်ယိာ်တၢ်ပျဲၤဟဲလီၤဒၢးအီၤနီၤ. ပှၤဖဲလီၤဒုဒီး ပှၤတဲတဲတဲလီၤဒုဒီး ဖဲလီၤဒု ယံာ်ယံာ်ယံာ်လီၤဒုလၢသဝီဂၤတဖျၢၣ်န့ၣ် ပှၤတၢ်ယိာ်လဲၤဒၢးအီၤ တၢ်ပိာ်မုၣ်အန့ၣ် ယိာ်လဲၤလီၤဒၢးဝဲဒၣ် ဒ်သိးတၢ်တဲအပိၢ်န့ၣ် ပှၤဆါတဂၤသ့နီၤ ပှၤဆိးက့ကစၢ်တဂၤသ့. ဒီးဖဲလီၤဒုဒီး အဝဲဒုး တုၤမ့ၢ်လၢအဝဲကိးလီၤက့ၤအမံၤလၢဖံသးပှၢ်တဂၤန့ၣ် အလံၤမုၣ် ဖံသးပှၢ်တဂၤန့ၣ် အလံၤမုၣ်တဘျီဒုး ပှၤဖဲလီၤဒုဒီး တၢ်တဲတၢ်ပိၢ်န့ၣ်ဒုး အပှၤသ့ၣ်ညါလံနီၤ. သဝီဖဲဘိးသ့ၣ်တဖၣ်န့ၣ်ဒုဒီး အဝဲသ့ၣ်ဟဲတဲဝဲဒၣ်ယလီၤနီၤ. ပှၤတချုးလၢအဝဲဟဲတဲန့ၣ်ဒုး ဘၣ်တၢ်ပိာ်မုၣ်လၢယိာ်ပျဲၤတဂၤန့ၣ်ဒုး အဝဲသ့ၣ်ညါလီၤကစၢ်သးကယီကယီယဲလံတဘျီဒုး သနာ်က့တခီဒုးမၤဝဲတဘၣ်ဘၣ်. ခီဖျိလၢအဝဲဟံးပာ်တိၢ်နီၣ်ဃာ်ပာ်ဖံတၢ်အူတၢ်ပီအဃိန့ၣ်ဒုး ခဲအံၤတၢ်က့ၤကဲအီၤတၢ်တဂ့ၤတဝါ မၤတၢ်ဂ့ၤမၤတၢ်ဂ့ၤဝဲတဘၣ်လီၤဘၣ်. ဒီးသနာ်က့ဒုးမၤတၢ်တဘၣ်ဘၣ်လီၤဒုဒီး အဝဲကဘၣ်တူၢ်ဝဲဒၣ်ဒ်လၢမးနီၤ. ဒီးတၢ်န့ၣ်ဒုဒီး အိၣ်ဝဲဒၣ်ဒီးတနၤလီၤဒုး လၢကစၢ်သဝီန့ၣ်မးနီၤ အကစၢ်သဝီလီၤနီၤ. ဒီးတၢ်မုၢ်ဘှၢ်တဂၤနီၤ တၢ်မုၢ်ဘှၢ်တဂၤန့ၣ်တခီဒုဒီး အဝဲဒၢဘၣ်ဒီးလၢအဖိန့ၣ် ဘိးကအိၣ်လီၤက့လီၤနၤ. သနာ်က့တခီဒုး ကအိၣ်ဝဲစ့ၢ်စ့ၢ်မီၢ်ဒုး တၢ်ဝါဒုးတကျၢၤယဘၣ်မးနီၤ. မ့ၢ်ကအိၣ်ခါခါယၤ ကအိၣ်ခဲမဟါဒုဒီး တကျၢၤဝဲယဘၣ်. ဒီးဖဲန့ၣ်လီၤဒုဒီး အဝၤန့ၣ်တခီဒုဒီး တၢ်တဲအပိၢ်တၢ်တဟါန့ၣ် အဝဲလဲၤဒီးဝဲဒၣ်လၢတဝီသးပှၢ်ဟံၣ်န့ၣ် လဲၤဝဲဒၣ်တဝီသးပှၢ်ဟံၣ်လီၤဒုး လဲၤတဲပီၣ်တဲသကိးလိာ်သးန့ၣ်အသု ပိာ်ခွါနီၢ်ခံဂၤသၢဂၤန့ၣ် တဲပီၣ်တဲသကိးလီၤဒုဒီး ဖဲလီၤဒုဒီး အဝဲတဲဝဲဒၣ်တၢ်ပိာ်မုၣ်တဂၤအဂ့ၢ်န့ၣ် ကလူးဃုကွၢ်ကၠိ ကလူးဃုကွၢ်ဆီဒ်သိးကလီၤတံၢ်ကလီၤဆဲးအဂီၢ်န့ၣ် မ့ၢ်လီၤတံၢ်လီၤဆဲးဒုး ဖဲန့ၣ်ဘျီဒုဒီး အဝဲဒုးကမၤသံဝဲန့ၣ်မးနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲလဲၤဝဲဒၣ်တဝီသးပှၢ်ဟံၣ် တဝီသးပှၢ်ဟံၣ်ဒီး ဟံၣ်အီၤတၢ်ဒ့ၣ်စၢၤလဲၤတစဲးယံၤနၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒုး တုၤမ့ၢ်လၢအဝဲလဲၤဟးဆ့ၣ်နီၤတဲတၢ်ဒီးလၢန့ၣ်ဟီဒုး အမါန့ၣ်ဟၢဖၢဆါနၤဧၢ, အမါဟၢဖၢဆါလီၤဒုး အဟံၣ်အီၤဒုးအိၣ်ဒီးလၢတဝီခိၣ်ထီၣ်ဒီးတကပၤဒီး ဟံၣ်အိၣ်ဒီးတဝီခိၣ်ထီၣ်တကပၤလီၤဒုဒီး ဖဲလီၤဒုဒီး အမါန့ၣ်ဘၣ်ဒီးဟၢဖၢဆါလီၤဒုး အတၢ်န့ၣ်ကကိးပသူ ကိးဝဲဒၣ်ကိးတကဲလီၤယဘၣ်သုနီၤ. တၢ်ဟၢဖၢဆါမ့ၢ်ဖး ဒီးအတၢ်န့ၣ်ဒုး ဟၢဖၢဆါနးတုၤဒၣ်လဲာ်လၢအဝဲဒုးဘၣ်ဒီး ကိးကညီပှၤဟံၣ်ခိၣ်ဟံၣ်ဃၢၤဖဲအဘူးသ့ၣ်တဖၣ်န့ၣ် ကိးဝဲတကဲအီၤယဘၣ်နီၤ. ဘၣ်မနုၤအဃိလဲၣ် မုၢ်အီၤဒီးဟးဖးဒိၣ်လံ, မုၢ်အီၤဒီးဟးမးတကးဘၣ် တၢ်တဲအပိၢ်န့ၣ် တၢ်ခံးလီၤယီၤ ကဘၣ်ဒီးလၢနၣ်ရံၣ်ဆံနီၤ. တၢ်ပှၤကစၢၢ်ခိၣ်မ့ၢ်မံဆိမး 5 နၣ်ရံၣ် 6 နၣ်ရံၣ်န့ၣ် စးထီၣ်မံနီၤ. ဒီးတုၤမ့ၢ်လၢနၣ်ရံၣ်ဆံလီၤဒုး ကိးတထံၣ်တမီၤဒုးဘၣ်သ့ၣ်ဒုး တဃူကကြီယဘၣ်နီၤ. ဒီးဖဲလီၤဒုး အဝၤတခီဒုးဒီး အဝဲဒုးဘၣ်လၢအဝဲလဲၤဟးလီၤဒုးဒီး တၢ်န့ၣ်ကွၢ်ကံကွၢ်ကၢ်လီၤက့လီၤနၤဧၢ, အမါတခီဒုး အဟၢဖၢဆါမးန့ၣ် ဒ်သိး ဃၣ်လံလၢသးနီၤ ဆၢထၢၣ်ဆၢထၢၣ်န့ၣ်လီၤ ဆ့ၣ်နီၤဆ့ၣ်နီၤတသ့လီၤ. တၢ်ဟၢဖၢဆါဒီး ပှၤမ့မ့ၢ်လၢဖံသးပှၢ်လံၤမုၣ်တဂၤန့ၣ်တခီဒုးဒီး အဝဲဒုး ဒီးတၢ်ယိာ်တၢ်ပျဲၤကစၢ်ဒီးတၢ် ဒီးမုၢ်ဟါဒီးအဝဲဟးဃုအီၣ်ဆၣ်န့ၣ်နီၤ. အဝဲဟးဃုအီၣ်ဆၣ်န့ၣ်ဒုး ဘၣ်ဒီးကလဲၤဆီကွၢ်ဒီးတၢ်မိၢ်ဒၢတဂၤန့ၣ်ဒုး မၤမၤယလီၤ. မုၢ်မ့ၢ်ဟါဟါဒီးဘၣ်ဒီးကလဲၤဆီကွၢ်ယလီၤ တၢ်တဲအပိၢ်န့ၣ်ဒုး ဒီးတၢ်တဟါန့ၣ်ဒုး အဝဲလဲၤဝဲဒီးက့လီၤနီၤ. အဝဲလဲၤဝဲလီၤဒုဒီး ဖဲလီၤဒုဒီး ပှၤတၢ်မုၢ်ဘှၢ်န့ၣ်ဒုး ဟၢဖၢဆါညါန့ၣ်နီၤ, ဟၢဖၢဆါညါက့ၤအုကညီတကးဒံးဘၣ်န့ၣ်ဒုဒီး ဟီၣ်ဒီးဟီၣ်တသ့လီၤ, နံၤအီၤဒီးနံၤတကဲလီၤက့လီၤနီၤ. ပှၤဖဲလီၤဒုဒီး အတၢ်နံၤဆါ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 လီၤဒုဒီး ဖဲလီၤဒုဒီး အတၢ်န့ၣ်အဖိအိၣ်ညါက့လီၤနီၤ. ဒီးမ့မ့ၢ်လၢအဝၤတခီဒုဒီး ဖဲအဖိအိၣ်ဆၢကတီၢ်လီၤဒုဘၣ်ဒီး အဝဲကက့ၤက့လီၤနီၤ. အဝဲဆိကမိၣ်လၢအမါဒီးဟၢဖၢတဘၣ်တက့ၢ်ဘၣ် ဒ်သိးအဖိတအိၣ်ဖျဲၣ်ဆၢကတီၢ်တက့ၢ်ဘၣ်မ့ၢ်နီၤ. တၢ်ကအိၣ်ဖျဲၣ်စ့စ့မ့ၢ်ဒု အဝဲဒု တၢ်ပှၤကၢခိၣ်နသ့ၣ်ညါတၢ်လီၤနီၤ. မုၢ်နံၤမုၢ်သီတအိၣ်ဘၣ်. ဖဲအဝဲလါမ့ၢ်ဘၣ်လီၤဒု ဖဲကအိၣ်ဖျဲၣ်တသီသီလီၤ. ဒီးဖဲလီၤဒုဒီး အဝဲအဝၤန့ၣ် က့ၤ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 ကရီဝဲက့လီၤ တၢ်မုၢ်ဟါယီၤဒီး ဒီးဖဲလီၤဒု အဝဲက့ၤက့ၤက့ၤလီၤဒု အဝဲက့ၤဝဲဒၣ်လၢဒ်သိး ဘူးထီၣ်လီၤအဟံၣ်န့ၣ်မ့ၢ်နီၤ. ဘူးထီၣ်ဒီးအဟံၣ်လီၤဒု ဖဲလီၤဒုဒီး အဝဲထံၣ်ဝဲတၢ်ကပီၤလၢအဟံၣ်ဖီလာ်တခါန့ၣ်နၤဧၢ. ထံၣ်ဝဲတၢ်ကပီၤလၢအဟံၣ်ဖီလာ်တခါလီၤဒု ဖဲလီၤဒုဒီး အဝဲကွၢ်ကၠိဝဲဒၣ်န့ၣ် ကွၢ်ကၠိဝဲ ကွၢ်ဒ်သိးကွၢ်ကၠူၣ်ဝဲဒၣ်န့ၣ် ကွၢ်ကၠူၣ်ဝဲလီၤဒု ဖဲလီၤဒုဒီး အဝဲထံၣ်ဝဲဒၣ်လၢအတၢ်အီၣ်ဝဲဒၣ်တၢ်သွံၣ် ဒ်သိးတၢ်သွံၣ်လီၤန့ၣ်နီၤ. တဘျီန့ၣ် အဝဲကရီက့ၤဝဲဒၣ်က့လီၤနၤဧၢ. တုၤမ့ၢ်လၢအဝဲက့ၤကရီက့ၤထီၣ်စံၣ်ဝဲဒၣ်လၢဟံၣ်ပူၤလီၤဒီး တၢ်လၢက့ၤတုၤလၢဟံၣ်ခီၣ်ထံး တၢ်ဒ်သိးတၢ်အီၣ်တၢ်သွံၣ်တၢ်ကပီၤဒ်န့ၣ် လီၤမၢ်ယံလီၤဒီး ဒီးဖဲလီၤဒီး အဝဲက့ၤထီၣ်စံၣ်ဆိဝဲဒၣ်လၢဟံၣ်ပူၤန့ၣ် က့ၤကွၢ်ဆိဝဲဒၣ်အမါန့ၣ် က့ၤကွၢ်ဆိဝဲဒၣ်လၢအမါလီၤဒီး ဖဲလီၤဒုဒီး အမါဒီးအတၢ်န့ၣ်သံနီၤ. အဖိဒီးအတၢ်သံက့လီၤနၤ. ပှၤဖဲလီၤဒုဒီး မ့မ့ၢ်လၢ ဒ်သိး တၢ်ဖုဘှၢ်တဂၤန့ၣ်ဒု သးတဲဖးကသံမးလီၤနီၤ. ကွၢ်လီၤဝဲဒၣ်အဖိဒီးအမါန့ၣ်ဒုဒီး တဘျီဒုဒီး အဝဲနီၤဒၣ်ယၣ်ညါဖးဒိၣ်န့ၣ် ဘၣ်မနုၤအဃိလဲၣ်န့ၣ် ခီဖျိလၢဒ်သိး အဝဲတအိၣ်ဝဲဒၣ်လၢအမါကပၤဘၣ်မးနီၤ. တအိၣ်အမါကပၤဘၣ် အဝဲလဲၤဟးဃဲ တၢ်ကဲထီၣ်သးလီၤအယၢ်ဃဲအဃိန့ၣ်ဒု အကစၢ်ဒုပီၢ်ယၢ်လီၤက့ၤသးကကၢ်လဲၣ်မးန့ၣ်ဒု အဝဲ တဲတသ့လၢၤဘၣ်နီၤ. ကစၢ်ဃီၣ်မးန့ၣ် ဃီၣ်ဟ့သးဃီၣ်လၢ သူၣ်တဲာ်သးတဲာ်ဒီးတၢ်တဲအဖိန့ၣ်ဒု တဘျီန့ၣ် အဝဲသးပှံၢ်ထီၣ်ဝဲလံ တဘျီဒု ဘၣ်မနုၤအဃိလဲၣ်န့ၣ် တၢ်လၢတၢ်ဟဲအီၣ်ဝဲဒၣ်ဒ်သိး အမါသွံၣ်လီၤလူလၢဟံၣ်ဖီလာ်တဒုန့ၣ်ဒု အဝဲန့ၣ်ဒု ဖံသးပှၢ်တဂၤန့ၣ် အဖိမုၣ်အတၢ်ယိာ်တၢ်ပျဲၤတဒုန့ၣ်လီၤ. အဃိန့ၣ်ဒုဒီး ကလဲၤမၤသံဝဲလီၤ တဘျီဒု သးတမံနီၤဘၣ်နီၤ. တကးဒံးဘၣ်န့ၣ်ဒုဒီး ဘၣ်သ့ၣ်န့ၣ်ဒု အဝဲဒု ကဟဲလၢဟံၣ်ပူၤလီၤဒု အဝဲဒုဒ်သိး ကကဲသံဘၣ်အဖိဒီးမါ အဝဲဆိကမိၣ်ဝဲဒၣ်ဒ်န့ၣ်လီၤနီၤ. ပှၤဖဲလီၤဒု တၢ်ဖုဘှၢ်န့ၣ်ဒု သးပှံၢ်ထီၣ်ညါန့ၣ် သးကတဲာ်ဖးနီၤ. ပှၤဖဲလီၤဒုဒီး အဝဲဒု လူၤကိးဝဲဒၣ်ပှၤဟံၣ်ခိၣ်ဟံၣ်ဃၢၤန့ၣ်နီၤ ကိးကၠိဝဲဒၣ်လီၤ. အဝဲကိးကၠိလီၤဒု ပှၤလဲၤဝဲဒၣ်န့ၣ် ပှၤလဲၤလီၤဒုဒီး ဖဲလီၤဒု ပှၤကွၢ်ဝဲဒၣ်န့ၣ် အမါဒီးသွံၣ်ဒီးသွံၣ်နီၤ. တကးဒံးဘၣ်န့ၣ် အမါဒီးသံ အဖိဒီးသံနီၤ. ဒီးဖဲလီၤဒုဒီး ပှၤကစၢ်ဒုဃီၣ်မးန့ၣ်နီၤ. ဒီးဖဲလီၤဒုဒီး ပှၤတဲမုာ်အသးတနီၤ ပှၤတဲလီၤ. ဒီးဖဲလီၤဒုဒီး ပှၤမၤစၢၤဝဲအီၤလၢဒ်သိး မၤကဆှဲစီဂ့ၤ အမါသွံၣ်သွံၣ်လီၤန့ၣ် ပှၤမၤလီၤနီၤ. ဒီးဖဲလီၤဒုဒီး အဝဲဒုကွၢ်လီၤဝဲဒၣ် အမါဒီးအဖိန့ၣ်ဒု ဃီၣ်မးန့ၣ် တဲသ့ဘၣ်. ဒီးဖဲလီၤဒုဒီး တဝီသးပှၢ်န့ၣ် ကၠိဖိန့ၣ် အတၢ်လဲၤတုၤလၢအအိၣ်ယံၤလီၤနီၤ. လဲၤတုၤလီၤဒီး အဝဲတဲဒၣ်တဝီသးပှၢ်န့ၣ် တဘျီညါဒု သးသးတမံနီၤဘၣ်နီၤ. တၢ်လၢအဟဲမၤသံသးမါန့ၣ်ဒု ကဲဒၣ်ဖံသးပှၢ်တဂၤန့ၣ် အလံၤမုၣ်လီၤတံၢ်လီၤတဲဝဲ. ဘၣ်မနုၤအဃိလဲၣ် တၢ်ဟဲက့ၤန့ၣ် သးထံၣ်ဝဲတၢ်ကပီၤတခါန့ၣ် အတၢ်ဖျါဝဲဒၣ်လၢဟံၣ်ဖီလာ်န့ၣ် အီၣ်ဝဲဒၣ်ဒ်သိး အမါသွံၣ်လီၤလူန့ၣ်သုနီၤ. ဖဲလီၤဒုဒီး အဝဲတဲဝဲဒၣ်တဲပၠးန့ၢ်တဝီသးပှၢ်လီၤဒု တဝီသးပှၢ်တခီဒီး အဝဲ ကြီဃာ်ဝဲတန့ၢ်နီၤယဲၢ်ဘၣ်မးနီၤ. ကြီဃာ်တန့ၢ်ဘၣ် တၢ်ပှၤဖိဒီးသံ ပှၤမါသံလီၤဒု ဖဲလီၤဒု ပှၤကစၢ်ညါက့ၤ သူၣ်ဒိၣ်သးဖျိးသးပှံၢ်ထီၣ်တၢ်က့လီၤနီၤ. ဒီးဖဲလီၤဒုဒီး တဝီသးပှၢ်န့ၣ် တတဲလီၤနီတမံၤမံၤယဲၢ်ဘၣ်. ဒီးဖဲလီၤဒုဒီး မ့ၢ်တၢ်ဖုပှၢ်တဂၤန့ၣ်ဒုဒီး အဝဲဒု တဲဝဲဒၣ်န့ၣ်နီၤ တၢ်ကလဲၤမၤသံအီၤနီၤ. တၢ်ကမၤသံအီၤတကးဒံးဘၣ်န့ၣ် တၢ်ကမၤတုၤလၢဒ်သိး တၢ်ဖိဒီးတၢ်မါသံအသိးန့ၣ်ဒု တၢ်ကမၤအီၤကယၤက့လီၤမးနီၤ. ဒီးဖဲလီၤဒုဒီး အဝဲဒု ပှၤတဲဝဲအီၤန့ၣ်နီၤ လၢမုၢ်ဆ့ၣ်မုၢ်ဆါမးမးနီၤ လဲၤဒ်သိးလဲၤမးနီၤ. ဒီးဒုဖဲလီၤဒုဒီး အဝဲတဲဝဲဒၣ် သးခိးတကဲလီၤဘၣ်တဲဝဲ. ဒီးဒုပှၤဆီဝဲအီၤန့ၣ် ပှၤအါဒံအါဂၤန့ၣ် ပှၤတဲအီၤ နမ့ၢ်လဲၤခါခါသ့ၣ် တမ့ၢ်လၢနထံၣ်အီၤလၢဟံၣ်ဘၣ်မးနီၤ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်ညါဝဲဒၣ်က့လီၤ. ခီဖျိလၢပှၤလၢအအိၣ်ဒီးယိၤပျဲၤန့ၣ်ဒု နမ့ၢ်ကူၣ်အီၤတမံၤမံၤန့ၣ် အဝဲကျၢၤဝဲလီၤ. အဃိန့ၣ်ဒု လၢအသးပ့ၤနီၣ်သးအသဒံးမ့ၢ်လီၤတိၢ်မးမးနီၤ မ့ၢ်အဲၣ်ဒိးလဲၤမၤန့ၣ် လဲၤမၤနီၤ. ပှၤတကြီလီၤဘၣ်လၢမၤသံလီၤတဂ့ၤန့ၣ်. ဒီးဖဲလီၤဒုဒီး ပှၤဆၢဆၢပှၤတဲတဲလီၤဒုဒီး အဘူးတံၢ်ဆွေမျိုးကအိၣ်ကၢ်သၢဖဲသဝီန့ၣ် ဒီးဖဲလီၤပှၤတဲတဲဝဲ ဒ်သိးပှၤဆၢဆၢလီၤဒုဒီး အဝဲသးလီၤဒီးနီၤ သးလီၤလီၤဒုဒီး ဖဲလီၤဒုဒီး သးလီၤသနာ်က့ကွၢ်လီၤအဖိဒီးအမါန့ၣ်ဒု အတၢ်ဟီတၢ်ယဲၤသ့ၣ်တဖၣ်န့ၣ်ဒု တလီၤမၢ်ဘၣ်နီၤ. ဒီးဖဲလီၤဒုဒီး အဝဲဒု အိၣ်ဒီးလၢမုၢ်ဝါထီၣ်တဘျီဒုဒီး မ့မ့ၢ်လၢအဖိဒီးအမါလီၤဒုဒီး ပ ပှၤလဲၤမၤဂ့ၤမၤဝါက့ၤအီၤန့ၣ်နီၤ, လဲၤခူၣ်လီၤဘၣ်ဘၢက့ၤဝဲအီၤန့ၣ်, ဒီးဖဲလီၤတုၤမ့ၢ်လၢခူၣ်လီၤဘၣ်ဘၢဝံၤတဘျီဒီး အတၢ်န့ၣ်ဒုး ဒ်သိးပှၤကိးဘၣ်က့ၤန့ၢ်ဝဲဒၣ် တိၤတၢ်သ့ၣ်မနုၤန့ၣ် ပှၤနဲၣ်ဝဲဒၣ်ပိာ်ကျဲန့ၣ်, ဒီးဖဲလီၤဒုးဒီးတုၤမ့ၢ်လၢအဝဲကိးဘၣ်န့ၢ်အမါတၢ်မၤဘူၣ်ထီၣ်က့ၤအမါဝံၤမိၢ်မိၢ်နီၢ်နီၢ်စ့စ့လ့လ့ဝံၤတဘျီဒီး ကအိၣ်က့ၤဒီးဖဲ တသီခံသီလီၤအဘၢၣ်စၢၤန့ၣ်, တၢ်တဲအပိၢ်န့ၣ်ဒုး ဖဲလီၤဒုးဒီး တၢ်ပိာ်မုၣ်န့ၣ်ဒုးဒီး အဝဲဒုး ဘၣ်ဒီးဒုး ကသးပ့ၤနီၣ်သးတကဲးကဲးလံဧါသုနီၤ, ဒ်သိးဒီး အဝဲတပာ်ဝဲတၢ်နီတမံၤမံၤဘၣ်သု ဖံသးပှၢ်လံၤမုၣ်န့ၣ်, ဒီးဖဲလီၤဒုး တၢ်ဖုပှၢ်တဂၤန့ၣ်ဒုး တၢ်ဖုပှၢ်လၢအမၤသံတဂၤန့ၣ်ဒုး တၢ်တဟါန့ၣ်ဒုး အဝဲကွဲထီၣ်ဝဲဒၣ်လၢအသကိးန့ၣ်နီၤဧၢ, ဒီးမ့မ့ၢ်လၢအသကိးသ့ၣ်တဖၣ်န့ၣ်တခီဒီး ဒ်သိး အဝဲလဲၤကွဲဝဲအီၤဒီး အတၢ်လဲၤပိာ်ခံလီၤနီၤ, ဘၣ်မနုၤအဃိလဲၣ် ပှၤသးဆါဝဲဒၣ်ဖံသးပှၢ်တဂၤန့ၣ် အလံၤမုၣ်တဂၤန့ၣ်ဒုး ဖးဒိၣ်လံ တၢ်တဲအပိၢ်န့ၣ်ဒုး, ဒီးဖဲန့ၣ်ဒုးဒီး တၢ်ဖုပှၢ်လၢအမၤသံန့ၣ်ဒုးဒီး အဝဲဟးကွဲဒၣ်သကိးက့ၤ တၢ်ကလဲၤပိာ်ခံသၢဂၤလွံၢ်ဂၤယလီၤ, ဒီးတကးဒံးဘၣ်န့ၣ်ဒုးဒီး မ့မ့ၢ်လၢ တၢ်ပိာ်ခွါတဂၤန့ၣ်ဒုး အဝဲလဲၤကိးက့ၤဝဲဒၣ်လီၤတဝီသးပှၢ်နီၤ, ဒီးဖဲန့ၣ်ဆၢကတီၢ်ဝဲသ့ၣ်ပိာ်သးခံလီၤဒုးဒီး အဝဲလဲၤဝဲဒၣ်န့ၣ်နီၤ, လဲၤကၠီဝဲဒၣ်လီၤမ့ၣ်အူဂၤပူဂၤပူန့ၣ်, ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢဖံသးပှၢ်လံၤမုၣ်န့ၣ်ဒုး ဘၣ်ဒီးတၢ်အိၣ်လီၤယိာ်ပျံၤလီၤဒုးဒီး အဝဲကသ့ၣ်ညါဝဲဒၣ်လီၤ ပှၤဟဲကူၣ်အီၤ ပှၤဟဲမၤသံအီၤန့ၣ် ဘၣ်ဒီးအဝဲကကျၢၤဝဲလီၤနီၤ, ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲဒုးတုၤမ့ၢ်လၢ တၢ်ဖုပှၢ်ခံဂၤသၢဂၤဒီးတဝီသးပှၢ်န့ၣ်ဒုး အဝဲလဲၤဝဲဆၢကတီၢ်န့ၣ်သုနီၤ, တချုးလၢအဝဲလဲၤတုၤပှၤဟံၣ်ဆၢကတီၢ်လီၤဒုး မ့မ့ၢ်တၢ်ပိာ်မုၣ်တဂၤန့ၣ်တခီဒုး အဝဲသ့ၣ်ညါဆိဝဲဒ်သိးထံၣ်ကၠိဝဲဆိဘၣ်သုနီၤ, အဝဲစံၣ်လီၤဝဲဒၣ်လၢအဟံၣ်ပူၤလၢပှၤတသ့ၣ်ညါဘၣ်န့ၣ် လၢမုၢ်နၤတၢ်ခံးန့ၣ်နီၤ, ဒီးဖဲန့ၣ်ဆၢကတီၢ်လီၤဒုး တုၤမ့ၢ်လၢအဝဲစံၣ်လီၤလီၤဒုး စံၣ်ခိၣ်သူၣ်အီၤဝဲဒၣ်လၢဟံၣ်လီၢ်ခံတကပၤန့ၣ် ပှၤတုၤမ့ၢ်လၢ တၢ်ဖုပှၢ်ခံဂၤသၢဂၤဒီးတဝီသးပှၢ်န့ၣ်ဒုး တၢ်ဖုပှၢ်လၢအမၤသံတဂၤန့ၣ်ဒုး သးဆါဝဲဒိၣ်ကတၢၢ်ဒီး အဝဲကိးသူဝဲဒၣ်န့ၣ် ဖံသးပှၢ်လံၤမုၣ် ဟဲလီၤဒီး ယကမၤသံနၤနၤအံၤ, နအီၣ်ယဖိဒီးယမါအဃိန့ၣ် ယဖိယမါသံလံ, ဟဲလီၤ ယကမၤသံနၤ, ပှၤဖဲလီၤဒုးဒီး အဝဲသးပှၢ်ဒၣ်လၢဒိၣ်ဒိၣ်ကလဲၤလီၤမးနီၤ, ဒီးဖဲလီၤဒုးဒီး အဝဲကိးလီၤဝဲဒၣ်ဒုး တထံၣ်ဝဲပှၤကညီနီတဂၤဘၣ်နီၤ, တထံၣ်ဘၣ်တကးဘၣ်လီၤဒုးဒီး အဝဲထီၣ်ဃုဝဲဒၣ်လၢဟံၣ်ပူၤန့ၣ်, ထီၣ်ဃုဝဲလီၤဒုးဒီး အဝဲတထံၣ်ဝဲနီတဂၤဂၤယဘၣ်နီၤ, တထံၣ်ဘၣ်မ့ၢ်တထံၣ်ဘၣ်လီၤဒုးဒီး အဝဲတဲဒၣ်တဝီသးပှၢ်န့ၣ်, တဲဒၣ်တဝီသးပှၢ်, အံၤဖံသးပှၢ်လံၤမုၣ်န့ၣ်တဲဝဲဒၣ်, အဝဲခီဖျိလၢအိၣ်လီၤအယိာ်ပျဲၤအဃိန့ၣ်ဒုး ပဟဲန့ၣ် အဝဲသ့ၣ်ညါဆိလီၤ, အဃိန့ၣ်ဒုးဒီး ဒ်သိးဟးဃုက့ၤအလီၢ်အကျဲတဘၣ်ဘၣ်အသိးန့ၣ်ဒုးဒီး ပကမၤကတၢၢ်က့ၤန့ၣ်အကျဲလီၤ, တဘျီအံၤဒုး ပကဒိဝဲအူထီၣ်က့ၤဟံၣ်န့ၣ် ပှၤတဝီသးပှၢ်ဒုးတတဲဃုာ်လၢၤဘၣ်နီၤ, ဘၣ်မနုၤအဃိလဲၣ်န့ၣ် တၢ်ပှၤဖိဒီးပှၤမါဒီးသံလီၤဒုး အဝဲပှၤသးဘၣ်ဖှီၣ်န့ၣ် အဝဲသ့ၣ်ညါဝဲယဲနီၤ, ဒီးဖဲန့ၣ်လီၤဒုးဒီး မ့မ့ၢ်တၢ်ဖုပှၢ်တဂၤန့ၣ်ဒုး အဝဲဒိဝဲအူထီၣ်က့ၤဝဲဒၣ် ဖံသးပှၢ်လံၤမုၣ်တဂၤန့ၣ် ဟံၣ်လၢာ်ကၠီနီၤ, ဒိဝဲအူထီၣ်လီၤဒီး ဖဲလီၤဒုးဒီး မ့မ့ၢ်လၢဖံသးပှၢ်လံၤမုၣ်တဂၤန့ၣ်တခီဒုးဒီး အဝဲဒုး တၢ်ဝဲဒုးအတၢ်ကမၣ်ဒီးအကစၢ်န့ၣ် အဝဲသ့ၣ်ညါလီၤသးနၤ, သ့ၣ်ညါလီၤသးလီၤဒီး ဖဲလီၤဒုးဒီး အဝဲအိၣ်ကွၢ်ကၠိက့ၤဝဲဒၣ်လၢ ဒ်သိး သ့ၣ်တထူၣ်န့ၣ် အချၢဃံန့ၣ်သုနီၤ, ဒီးအိၣ် ဒ်သိးအိၣ်ခိးသူၣ်လီၤဒုးဒီး ဖဲလီၤဒုးဒီး တုၤမ့ၢ်လၢအဝဲအိၣ်ခိးသူၣ်လီၤဒုး ကွၢ်ဝဲဒၣ်ဟံၣ်တဖျၢၣ်န့ၣ် ကဲထီၣ်လၢာ်ကၠီနီၤ, ပှၤမၤကဲထီၣ်တၢ်လၢာ်ကၠီလီၤဒုးဒီး အဝဲဃုအိၣ်က့ၤအလီၢ်အကျဲတဘၣ်ဘၣ်လီၤဒုး ဖဲလီၤဒုးဒီး ကစၢ်ဒုး ဒ်သိး အယိာ်ပျဲၤကျါန့ၣ်ဒီး ကဟးတၢၤက့ၤဝဲဒီး အတၢ်တစံၣ်လီၤလၢအလိၤလီၤက့ဘၣ်သု, တဘျီဒုးဒီး အဝဲဒုး ပီၢ်ယၢ်လီၤက့ၤအသးယဲလံ, တဘျီဒုး ပီၢ်ယၢ်လီၤက့ၤအသးဒီးမၤတဘၣ်ဘၣ်, ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲလဲၤဝဲဒၣ်ဒ်သိး ဟးထီၣ်က့ၤဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်သုနီၤ, ဟးထီၣ်က့ၤဝဲဒၣ်ဖဲသဝီတဖျၢၣ်န့ၣ်အပူၤလီၤဒုးဒီး အတၢ်န့ၣ်ဒုး တုၤမ့ၢ်လၢအဝဲတအိၣ်လီၤသဝီတဖျၢၣ်န့ၣ်အပူၤဘၣ်လီၤဒုးဒီး ဖဲလီၤမ့မ့ၢ်လၢပှၤဒူဖိသဝီဖိသ့ၣ်တဖၣ်န့ၣ်တခီဒုးဒီး အဝဲဒုး တုၤမ့ၢ်လၢတၢ်ပိာ်မုၣ်တဂၤန့ၣ်ဒုး တအိၣ်လီၤဝဲဖဲသဝီတဖျၢၣ်န့ၣ်အပူၤဘၣ်န့ၣ် အဝဲဟးအိၣ်က့ၤဝဲဒၣ်လၢသဝီအဂၤတဘျီဒုးဒီး ဖဲလီၤဒုး ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး အဝဲအိၣ်န့ၣ်ဒုး တထံၣ်ဝဲဒၣ်လီၤတၢ်ဟးအီၣ်တုၢ်ဟးအီၣ်ကလီတၢ်လီၤယဘၣ်နီၤ, တကးဒံးဘၣ်န့ၣ်ဒုး ပှၤထိၣ်ပှၤဆီဒီးတလီၤမၢ်ယဘၣ်, ဒီးတၢ်ကဲထီၣ်သးဒ်သိးလၢညါဒီးတအိၣ်လီၤယဘၣ်နီၤ, ဒီးတုၤမ့ၢ်လၢအဝဲလဲၤအိၣ်ဒီးဝဲဒၣ်သဝီအဂၤဒီးတဖျၢၣ်လီၤဒုး အတၢ်န့ၣ်ဒုးဒီး အိၣ်ဝဲတယံာ်တထၢယဘၣ်ဘၣ်ဒီး အိၣ်ဝဲတယံာ်တထၢဘၣ်လီၤဒုး တၢ်အတၢ်ဝံတၢ်အနၢ်တၢ်ယိာ်တၢ်ပျဲလၢ်န့ၣ် ဘၣ်ဒီးကဟးဒၢးဝဲဒၣ် ပှၤလၢဒ်သိးအဂံၢ်စၢ်ဘါစၢ်သ့ၣ်တဖၣ်န့ၣ်အသိးနီၤ, ဒီးလၢခံလီၤဒုး အဝဲလဲၤအိၣ်ဝဲဒီး တ့ထီၣ်အိၣ်ဝဲဒၣ်ဒဲဖိကီၢ်လၢသဝီအဂၤတဖျၢၣ်လီၤဒုး ဖဲလီၤဒုးဒီး အယိာ်ပျဲသ့ၣ်တဖၣ်န့ၣ် အဝဲဟးထီၣ်ဟးလီၤတၢ်တကးဒံးဘၣ်န့ၣ်ဒုးဒီး အတၢ်ဝံတၢ်နါတၢ်ကပီၤလီၤန့ၣ်ဒုး အဝဲဒုး ပှၤထံၣ်ထွဲန့ၢ်ခံန့ၣ်သုနီၤ, မ့မ့ၢ်ပှၤသဝီတဖျၢၣ်န့ၣ် တယွ့တၢ်ဘၣ်, အဝဲန့ၣ်ဒုးတကွၢ်တၢ်ဘၣ်. ဒီးဖဲန့ၣ်လီၤဒုးဒီး ပှၤသဝီတဖျၢၣ်န့ၣ် အဝဲသ့ၣ်ညါဝဲဒၣ်လၢတၢ်ပိာ်မုၣ်တဂၤဒုးအိၣ်လီၤယိာ်ပျဲၤလီၤဒုး တဘျီန့ၣ်ဒီး ပှၤမၤသံက့ၤအီၤက့လီၤနီၤ. တုၤမ့ၢ်လၢပှၤမၤသံက့ၤအီၤတဘျီဃီလီၤဒုး ဖဲလီၤဒုးဒီး ဒ်သိးပှၤဟးဃုလ့ၣ်လၤကွၢ်အဂ့ၢ်အကျိၤန့ၣ်သုနီၤ, ပှၤဟးဃုလ့ၣ်လၤက့ၤအဂ့ၢ်အကျိၤလီၤဒုး လၢတၢ်တဲအပိၢ်န့ၣ်ဒုးဒီး အဝဲသ့ၣ်အဒိအသဝီအိၣ်ဝဲဒၣ်လၢသဝီလၢ ဒ်သိး သဝီသးပှၢ်တဂၤန့ၣ် အသဝီန့ၣ်သုနီၤ, ဒီးအဝဲသ့ၣ်သဝီတဖျၢၣ်န့ၣ်အဆၢလၢ်န့ၣ်, ဒီးဖဲန့ၣ်လီၤဒုးဒီး တုၤမ့ၢ်လၢပှၤဟးဃုလ့ၣ်လၤဒ်န့ၣ်ဖျါလီၤဒုးဒီး ပှၤတဲလီၤဝဲသးန့ၣ် တၢ်ပိာ်မုၣ်တဂၤဒုး တမ့ၢ်အတဂ့ၤတဝါဘၣ်နီၤ, အဝဲအဝံနါနီၤ, ခီဖျိလၢအဖံဟ့ၣ်ဒုး ယိၤဟ့ၣ်ဒုးသးအီၤ ဒ်သိးတၢ်အူတၢ်ပီသ့ၣ်တဖၣ်န့ၣ် အတၢ်အူတၢ်ပီန့ၣ်ဒုး လၢခံလီၤဒုးသူဝဲတသ့ဘၣ်လီၤဒီး အတၢ်ကဲထီၣ်က့ၤလၢ တၢ်ယိၤတၢ်ပျဲၤန့ၣ်မ့ၢ်နီၤ. အဃိန့ၣ်တခီဒီး လၢအိၣ်လၢပဒိပသဝီလံၤလံၤသ့ၣ်န့ၣ် အတၢ်ယိၤတၢ်ပျဲၤသ့ၣ်တဖၣ်န့ၣ် ဟးဒၢးပှၤဟးထီၣ်ပှၤလီၤမ့ၢ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ သဝီလၢအမၤသံဝဲဒၣ်တၢ်ပိာ်မုၣ်တဂၤန့ၣ် ဖံသးပှၢ်လံၤမုၣ်တဂၤန့ၣ် သဝီတဖျၢၣ်န့ၣ်တခီဒီး အဝဲတဲဝဲဒၣ်န့ၣ် အတၢ်လဲၤအိၣ်လီၤ အဝဲသ့ၣ်သီသီခါဒုးနးနးကျံၤကျံၤနီၤ, ဒီးအဝဲသ့ၣ်တ့ထီၣ်န့ၢ်ဝဲဒၣ်လီၤအဒဲဖိတဖျၢၣ် သနာ်က့လၢခံန့ၣ်ဒုးဒီး အတၢ်န့ၣ်ဒုးဒီး ဝံအနါယိၤပျဲၤသ့ၣ်တဖၣ်န့ၣ်ဒုး အတၢ်ဟးဒၢးပှၤဟးကိးလီၤက့ၤဝဲဒၣ်အမံၤလၢ ဖံသးပှၢ်တဂၤန့ၣ် အလံၤမုၣ်မံၤလီၤဒုးဒီး လၢခံလီၤဒုးဒီး ပသ့ၣ်ညါလီၤဒုးဒီး ပမၤသံဆိက့ၤအီၤနီၤ. အဝဲသ့ၣ်တဲလီၤက့ၤဝဲသးလီၤဒုးဒီး ဖဲလီၤဒုးပှၤတဲဝဲဒၣ်န့ၣ် ဒီးမၤသံဒုးဂ့ၤလီၤကတၢၢ်လီၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် နမ့ၢ်မၤသံအီၤနီၢ်ကၠးဒုး ကကဲထီၣ်က့ၤ တၢ်ကီတၢ်ခဲဒ်သိးပဒိပသဝီန့ၣ် နမၤသံဆိအီၤယါန့ၣ် ဂ့ၤလၢသုဂီၢ်လီၤနီၤ. ဒီးဖဲန့ၣ်လီၤဒီး တုၤမ့ၢ်လၢတၢ်ပိာ်မုၣ်တဂၤန့ၣ်ဒုး အဝဲဒုးသံက့ၤလီၤဒုးဒီး အတၢ်န့ၣ်ဒုးဒီး ဖဲသဝီအဘူးအတံၢ်သ့ၣ်တဖၣ်န့ၣ်ဒုးဒီး ပှၤတနၢ်ဟူလီၤ ပှၤယိၤပှၤပျဲၤဟးဒၢးလီၤတၢ်က့ဘၣ်နီၤ. တကးဒံးဘၣ်န့ၣ်ဒုးဒီး လၢဒ်သိးပှၤထံၣ်ဝဲတၢ်ကပံာ်တၢ်ကပီၤ ဒ်သိးပှၤယိၤပှၤပျဲၤအကပံာ်ဟးဃုအီၣ်တၢ်ဆၢကတီၢ်န့ၣ်သုနီၤ. ဒီးဖဲန့ၣ်လီၤဒုးဒီး ပှၤတထံၣ်လီၤတၢ်ကပံာ်တၢ်ကပီၤလီၤက့ဘၣ်. ဒီးဖဲလီၤဒုး ပှၤဒိဖိသဝီဖိသ့ၣ်တဖၣ်န့ၣ်တခီဒီး အတၢ်ပျံၤတၢ်ဖုးအီၤဒီးတအိၣ်လီၤက့ဘၣ်နီၤ. ဒီးအိၣ်က့ၤဝဲဒၣ် ခုၣ်ခုၣ်မုာ်မုာ်လၢတၢ်သူၣ်ကိၢ်သးဂီၤတအိၣ်ဘၣ်လီၤဒုးဒီး ဖဲလီၤဒုးကတၢၢ်က့လီၤနီၤ. အဃိန့ၣ်တခီဒီး တၢ်တဲဖိတဖျၢၣ်ဒုးကတၢၢ်ဖဲဖဲအံၤလီၤနီၤ. တၢ်တဲဖိတဖျၢၣ်ဒုးဒီး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီး ဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးဒီပုၢ်ဝဲၢ်ပှၤဒိကနၣ်တၢ်ဖိ မုၢ်ဂၤဖါတံၢ်သ့ၣ်တဖၣ်ကိးဒံနီၢ်ဂၤဒဲး, ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.